ကိးဝဲဒၣ် ကစၢ်ယွၤ အတၢ်ကတိၤတၢ်ဒီးပဝဲသ့ၣ်တဖၣ်အံၤန့ၣ် ဃုထၢဃာ်ဝဲဒၣ်လံာ်စီဆှံ လၢအအိၣ်ဖျါဝဲဒၣ်ဖဲလံာ်ခံစီၤပၤ Second King အခိၣ် 6 ဆၢဖိ 5 ဒီးယနာ်သပှၢ်ကတၢၢ်လၢ ပပုၢ်ဒ့မုၢ်အဝဲဒၣ်ကပာ်ဖျါစ့ၢ်ကီးန့ၢ်ပှၤလၢလံာ်မဲာ်သၣ် ဒ်သိးပကထံၣ်ဝဲဒၣ်တၢ်ဂ့ၢ်လၢပမၤလိအီၤတဂီၤညါအံၤန့ၣ် မ့ၢ်တၢ်မနုၤလဲၣ်န့ၣ်လီၤ. ပမ့ၢ်ကွၢ်ဒၣ်ဖဲလံာ်ခံစီၤပၤ 1 တုၤလၢ 7 တၢ်ဂ့ၢ်ဖျါဝဲဒၣ် ဖဲန့ၣ်လီၤတံၢ်လီၤဆဲးန့ၣ်လီၤ. ဘၣ်ဆၣ်တနံၤအံၤတၢ်လၢသးအိၣ်ပာ်ဖျါအီၤန့ၣ် မ့ၢ်ဝဲဒၣ်ဖဲ 5, ခံစီၤပၤအဆၢဒိၣ် 6 ဆၢဖိ 5 စံးဝဲဒၣ်ဒ်လဲၣ်. ဒီးပှၤတဂၤကူၣ်လီၤသ့ၣ်တကျိး ဒီးအကွါအကနၣ်လီၤတဲာ်လၢထံကျါ, ဒီးစံးဝဲဒၣ်, အလါ, ကစၢ်ဧၢ, မ့ၢ်ယလိၣ်အီၤန့ၣ်လီၤ. ပမ့ၢ်ကွၢ်လၢပယီၤကျိာ်တဲဒၣ် အို ခဲလၢာ်ပြီ သခင်. ပမ့ၢ်ကွၢ်လၢ Good News လံာ်စီဆှံတဲဒၣ် What shall I do? ပမ့ၢ်ကွၢ်လၢ King James လံာ်စီဆှံ သူဝဲအလါ. တနံၤညါအံၤန့ၣ် ပကမၤလိသကိး လံာ်စီဆှံအဂ့ၢ်အခိၣ်တီလၢအမ့ၢ်ဝဲဒၣ် အလါဘၣ်မၤဒ်လဲၣ်. တနံၤညါအံၤတၢ်ဂ့ၢ်လၢပကမၤလိအီၤန့ၣ် လၢကလီၤဝါကျိာ်စ့ၢ်ကီးကွဲးဃာ်အလါ, ဒီးအခီပညီန့ၣ်မ့ၢ်ဝဲဒၣ် ဘၣ်မၤဒ်လဲၣ်. အဃိပဟံးခံခါလၢကညီကျိာ်ဒီးကလီၤဝါကျိာ်ပာ်ဖှိၣ်ခံခါ, ပတၢ်ဟ့ၣ် ပတၢ်မၤလိအခိၣ်တီန့ၣ်မ့ၢ်ဝဲဒၣ် အလါ ဘၣ်မၤဒ်လဲၣ်. ယဆိကမိၣ်တၢ်ကတိၤအလါ တၢ်တကတိၤတဖျၢၣ်အံၤန့ၣ် ပှၤလၢအတသုးဘူးဒိၣ်နီတဂၤဘၣ်. ကိးလံ အလါ, ဘၣ်မၤဒ်လဲၣ်. မၤတသ့လၢၤဘၣ်. တၢ်ကတိၤတခါအံၤန့ၣ် ယဆိကမိၣ် ပှၤတသုးဘူးဒိၣ်နီတဂၤ ဘၣ်မနုၤလဲၣ်န့ၣ် တၢ်လၢ တနံၤညါအံၤ ပမ့ၢ်ကွၢ်ဒၣ်လံာ်စီဆှံတခါအံၤအ background န့ၣ် ခီဖျိလၢဝံအလံၤၡါအစိၤန့ၣ် အဝဲဒၣ်အိၣ်ဒီးဝံဖိသ့ၣ်တဖၣ် တၢ်လီၢ်သ့ၣ်တဖၣ်န့ၣ် တဲဝဲဒၣ်ကတံာ်လံ. အဃိသတးန့ၣ် အဝဲသ့ၣ်ဃ့ဝဲဒၣ်တၢ်ပျဲဝံၤမးမၤဝဲန့ၣ်လီၤ. တမ့ၢ်မၤဖဲအသးဘၣ်. လၢကမၤတၢ်မနုၤလဲၣ်, ကမၤလဲၢ်ထီၣ်အတၢ်အိၣ်တၢ်ဆိး, ကမၤဂ့ၤထီၣ်အတၢ်အိၣ်တၢ်ဆိးအလီၢ်, ဖဲန့ၣ်အဆၢကတီၢ်န့ၣ် ကွါလီၤတဲာ်န့ၣ်လီၤ. တၢ်လၢကွါလီၤတဲာ် အခီပညီန့ၣ်မ့ၢ်ဒၣ်တၢ်မနုၤလဲၣ်, တၢ်မၤလၢကဘၣ်မၤဝဲ မၤဝဲတသ့လၢၤဘၣ်. ခံခါတခါ, တၢ်ဘၣ်ယိၣ်သးအုး, လီၤတဲာ်လၢခူသူၣ်ခိၣ်တမ့ၢ်ဘၣ်နီၤ, မ့ၢ်လီၤတဲာ်ခူသူၣ်ခိၣ်ပှၤန့ၣ်တကိးအလါဘၣ်ကတဲ, ဟဲထၢထီၣ်န့ၢ်အကွါတဘ့ၣ် ပြဿနာတအိၣ်, လီၤတဲာ်လၢထံကျိယွၤဒ့ၣ်. အဃိသတးန့ၣ် ပြဿနာလၢအဝဲဒၣ် မၤန့ၢ်က့ၤဝဲတသ့လၢၤဘၣ်. သၢခါတခါန့ၣ် အဝဲဒၣ်ဟဲဟံးလိာ်ဃာ်ပှၤတၢ်အဃိ ကဘၣ်ဆိကမိၣ်ဝဲဒၣ် ကဘၣ်က့ၤလီၤက့ၤဝဲဒၣ်န့ၣ်လီၤ. အဃိတနံၤအံၤပဝဲသ့ၣ်တဖၣ်လၢ တၢ်မၤဂ့ၤဂီၢ် တၢ်မၤဒိၣ်ထီၣ်တၢ်အဂီၢ် ပဝဲသ့ၣ်တဖၣ် ပကျဲးစၢးယ့ ကျဲးစၢးယ့န့ၣ် ကွါလီၤတဲာ်သးသ့န့ၣ်လီၤ. အဃိသတးန့ၣ် ပဝဲသ့ၣ်တဖၣ် တၢ်ကတိၤလၢအမ့ၢ်ဒၣ် အလါဘၣ်မၤဒ်လဲၣ် မၤတဘၣ်လၢၤဘၣ်, တၢ်ကတိၤအံၤစ့ၢ်ကီး မ့ၢ်တၢ်တခါလၢ ခဲအံၤဆၢကတီၢ် တမ့ၢ်ထဲဝံအစိၤမး ပှၤကအုဘၣ်, အခဲအံၤဆၢကတီၢ်စ့ၢ်ကီး မ့ၢ်တၢ်ကတိၤလၢပဝဲသ့ၣ်တဖၣ်ပသူအီၤအဖၢမုၢ်န့ၣ်လီၤ. ဘၣ်ဆၣ်ပမ့ၢ်ကွၢ်ဒၣ်လံာ်စီဆှံဒီတဆၢအံၤ တၢ်သံကွၢ်အိၣ်ဝဲဒၣ်အသိး တၢ်စံးဆၢစ့ၢ်ကီး ဖျါဝဲဒၣ်ဖဲန့ၣ်န့ၣ်လီၤ. အဃိန့ၣ် ပနီၤဖးသကိးတၢ်ဂ့ၢ် ခံခါန့ၣ်တခါ ဒီးတၢတခါ ခဲလၢာ်ခဲဆ့တၢ်နီၤဖးတၢ်ဂ့ၢ်ဖျါဝဲဒၣ်သၢခါမး. တၢ်နီၤဖးတၢလၢပကဟံးန့ၢ်သကိး တၢ်ဂံၢ်တၢ်ဘါလၢကစၢ်ယွၤအကလုၢ်ကထါန့ၣ်, အလါ, တၢ်လုၢ်အီၣ်သးသမူအဂီၢ် ဘၣ်မၤဒ်လဲၣ်. အအံၤတနံၤအံၤပှၤအါဂၤဘၣ်ကအုကစွါဝဲဒၣ်, ဒီးတၢ်လၢကစၢ်အကလုၢ်ကထါန့ၣ် အဃိသတးထီဘိပတဲ တၢ်လၢကစၢ်ယွၤအကလုၢ်ကထါန့ၣ် update ထီဘိလီၤ. တမ့ၢ်ဝဲဒၣ် တၢ်လၢကစၢ်အကလုၢ်ကထါန့ၣ် expire date တအိၣ်နီတဘျီဘၣ်. ကသံၣ်ကသီလၢပှၤတဲဂ့ၤဒၣ်လဲာ်န့ၣ် နဘၣ်ကွၢ် expire date, တၢ်အီၣ်တၢ်အီလၢကဲဂံၢ်ကဲဘါဒၣ်လဲာ် expire date, ဘၣ်ဆၣ်ကစၢ်အကလုၢ်ကထါ expire date တအိၣ်နီတဘျီဘၣ်. မ့ၢ်တခီ up to date ထီဘိလီၤ. နအဲၣ်ဒိး ခေတ်မီဧါ, တနံၤအံၤဖးကစၢ်ယွၤအကလုၢ်ကထါ, နအဲၣ်ဒိးလဲၤတၢ်လၢကစၢ်ယွၤအဆှၢနၤကျဲဧါ, ဖးကစၢ်ယွၤအကလုၢ်ကထါ. အဃိန့ၣ် တနံၤညါအံၤန့ၣ် အလါ, တၢ်လုၢ်အီၣ် သးသမူအဂီၢ် ဘၣ်မၤဒ်လဲၣ်. ပဝဲသ့ၣ်တဖၣ်ပကအုကစွါဝဲဒၣ်စ့ၢ်ကီးန့ၣ်လီၤ. အဃိသတးန့ၣ် တနံၤညါအံၤပဝဲသ့ၣ် ဘၣ်မနုၤအဃိပကအုကစွါလဲၣ် ပတၢ် ပမ့ၢ်ကွၢ်ဝဲဒၣ် ဖြေရှင်းချက် န့ၣ် ခိုင်မာ ဂ့ၤမး ဟီၣ်ခိၣ်ဒီတဘ့ၣ်ဘၣ်ကွၢ်ဆၢၣ်မဲာ်ဒီး တၢ်ဖံးတၢ်မၤအတၢ်ကီတၢ်ခဲန့ၣ်လီၤ. ဘၣ်မနုၤလဲၣ်သိး တၢ်ဖံးတၢ်မၤအပြဿနာအိၣ်ဝဲဒၣ်လၢတၢ်လီၢ်ကိးပူၤဒဲး တနံၤအံၤပှၤဖှီၣ်ဖိယာ်ဖိဒီးပှၤထူးပှၤတီၤ ကစၢ်ယွၤထိၣ်အီၤတတီၤဃီလံခ့ ပှၤဖှီၣ်ဖိယာ်ဖိလၢမၤတသ့, ပ ပှၤအိၣ်ဒီးတၢ်ဖံးတၢ်မၤဖးဒိၣ်သ့ၣ်တဖၣ်လၢမၤတသ့, မဲာ်ညါစိပဝဲပသ့ဆိကမိၣ်ဒိၣ်သင်္ဘောသား, ပသ့ဆိကမိၣ်ဒိၣ် နိုင်ငံခြားပြန်, ပသ့ဆိကမိၣ်ဒိၣ်ပှၤလၢဟဲက့ၤထံဂၤကီၢ်ဂၤလီၤ. ဘၣ်ဆၣ်က့ပှၤလၢပပျံၤကတၢၢ်မ့ၢ်ပှၤလၢဟဲက့ၤထံဂၤကီၢ်ဂၤသ့ၣ်တဖၣ်လီၤ. အက့ပိာ်ဆိကစၢ်ယွၤမၤန့ၢ်ပှၤတဘၣ်ထံဂၤကီၢ်ဂၤ, ပဝဲပအိၣ်လၢတီအူဝံ ပကက့ၤလၢလၢၢ်ဒိၣ်ပဘၣ်နုာ် queue, ဒီးတၢ်လၢယမၤလိန့ၣ် queue, ပှၤဂၤဒ်ဟံးလၢ quarantine မ့ၢ် ယဟံးလၢ quiet time, တမ့ၢ်လၢပှၤဆါဘၣ်ဘၣ်ဟံး queue ဘၣ်, ပဝဲလၢပှၤစူၢ်က့ၤနာ်က့ၤတၢ်သ့ၣ်တဖၣ် ပကဟံး queue လၢမ့ၢ်ဒၣ် quiet time လၢတၢ်ကတိၤတၢ်ဒီးကစၢ်ယွၤစ့ၢ်ကီးန့ၣ်လီၤ. အဃိန့ၣ် တနံၤညါအံၤန့ၣ် ယသ့ၣ်နီၣ်အက့ ယပုၢ်တဂၤ အသးကဟဲက့ၤဝဲဒၣ်တဘျီလံ, ဘၣ်ဆၣ်ခီဖျိလၢကဘီနုာ်ဝဲဒၣ်လၢ ကီၢ်ပူၤတသ့အဃိသတးန့ၣ် ဘၣ်က့ၤထွဲတဘျီ, အက့သးကဟဲက့ၤသီတဘျီဟဲက့ၤတသ့ဘၣ်, ဘၣ်ဆၣ်အဝဲသ့ၣ်တဖၣ် ဒ်ကဘီ ပှၤဒီးကဘီအသိးန့ၣ် အဝဲသ့ၣ်တဖၣ် တဂၤတဂၤဒိသူၣ်ဒိသးသး လၢလီၢ်ခံတဂၤမ့ၢ်တထီၣ်မ့ၢ်ကအီၣ်ဒ်လဲၣ် ဆို အဝဲဒၣ် စံၣ်လီၤဝဲဒၣ်. မဲာ်ညါန့ၣ် မ့ၢ်ဟဲက့ၤစံၣ်လီၤန့ၣ် နဘၣ်လဲၤစိာ်အီၤခါခါညါညါကံ နကွၢ်အိၣ်အိၣ် ပှၤဟဲက့ၤလၢ နိုင်ငံခြား န့ၣ် smart ကၢ်, အက့ပှၤဟဲက့ၤလၢ နိုင်ငံခြား ပှၤဟးထီၣ်လၢ နိုင်ငံခြား တဘၢကၠိကၠိအ့ၣ်, တဘၢဒီးကၠိကၠိအ့ၣ်, ပာ်ဖျါသ့ဒၣ်အမဲာ်ချံလီၤ. အဃိယဆိကမိၣ်ကစၢ်ယွၤ, မ့ၢ်ပာ်ဃုာ်ဒၣ် coronavirus န့ၣ် နါဒ့ဒံးလီၤ. မ့ၢ်ပာ်တၢ်ဆါလီၢ်ခံတခါ မ့ၢ်ပာ်ဃုာ်ဒီးမဲာ်ချံတၢ်ဆါမး ပကကွၢ်တၢ်မနုၤလဲၣ်, ပကဟးဒ်လဲၣ်, ပကဘၣ်ကဲထီၣ်ပှၤမဲာ်ချံတထံၣ်တၢ်, ပကဘၣ်ဟးဝဲဒၣ်ဒ်န့ၣ်လီၤ. ဘၣ်မနုၤလဲၣ်ဆို ပဝဲပဘၣ်အိၣ်ကတဲာ်ကတီၤသးတုၤလၢအဆိကတၢၢ်မး, ဘၣ်မနုၤလဲၣ် ပဝဲပမ့ၢ်ခရံာ်သုးဖိသ့ၣ်တဖၣ် အဃိသတးန့ၣ် တနံၤအံၤ coronavirus ကိးညါဒ်နကွၢ်တၢ်သ့ဒံး ဘၣ်ဆၣ်မုၢ်တနံၤမ့ၢ်တၢ်ဆါလၢပာ်ဃုာ်ဒီးမဲာ်ချံတၢ်ဆါ နအိးထီၣ်နမဲာ်တသ့နီတဂၤ, တဘျီနဘၣ်ဟးဒ်လဲၣ်. အခဲအံၤနကွၢ်သ့ဘီသးဂ့ၤ သ့ဘီသဒါဂ့ၤ ပှၤဆါအီၤသ့ဘီသံဂ့ၤ ကဘၣ်ကၤမလဲၣ် mask ကိးဂၤဒဲးလီၤ. အဃိသတးန့ၣ် အဝဲဒၣ်ဟဲက့ၤ က့ၤဘၣ်အိၣ်လၢကီၢ်သီ မဲာ်ညါပှၤဟဲက့ၤလၢထံဂၤကီၢ်ဂၤန့ၣ် ပှၤဘၣ်ဟဲက့ၤလၢဝ့ၢ်တကူၣ်ဘျီ နလဲၤစိာ်မး တၢ်မိၣ်လဲၤလဲၤသးကဘီယူၤဖျီ, အခဲအံၤပှၤဟဲက့ၤထံဂၤကီၢ်ဂၤ မတၤမၤတ့ၢ်ဒီးလဲၤစိာ် ဟဲက့ၤယၤတဂ့ၤ, ဘၣ်လဲၤအိၣ်လၢကီၢ်သီ, ဘၣ်အိၣ်ခံနွံ, ခံနွံတၢ်မနုၤလဲၣ် ဘၣ်နုာ် queue, ဖဲန့ၣ်ဝံၤဘျီန့ၣ် ဝံၤလံဧါ တဝံၤဒံးဘၣ် ပှၤဟဲက့ၤ ပှၤကဟဲက့ၤတၢ်အဝဲသ့ၣ်မၤ, အဝဲန့ၣ် ဖီတၢ်လၢကဘီဖီခိၣ်စ့ၢ်ဒီး ပှၤဖးဒိၣ်တဂၤလီၤ. ဘၣ်ဆၣ်န့ၣ် ပှၤကဘၣ်ဘိၣ်အီၤဒီတဂၤ ဝံၤမးကဘၣ်ဟဲက့ၤလၢ zero mile မတၤမၤဟဲက့ၤဆှၢနၤ one mile တၢ်တဘူၣ်လၢၤ ပှၤကညီဆှၢနၤ one mile တၢ်တဘူၣ် ဘၣ်ဟဲက့ၤဆှၢလၢ zero mile ဘျီ နဘၣ်လဲၤအိၣ်အီၤ, နလဲၤအိၣ်အီၤဝံၤလံတဘၣ် ပှၤလၢအလဲၤအိၣ်တၢ်မ့ၢ်ဂ့ၤ ပှၤလၢအက့ၤဘၣ်နုာ်အီၤဒီး queue တဘျီလီၤ. ဟါ, တၢ်အံၤတၢ်မနုၤလဲၣ်ဒုးတဲတဘၣ်လၢၤ နာ်က့တၢ်တခါအံၤဒုး နမၤအၢၣ်လါဘၣ်စ့ၢ်ကီးလီၤ. အၢၣ်လါနမၤဘၣ်စ့ၢ်ကီးလီၤ. အဃိသတးန့ၣ် တနံၤညါအံၤန့ၣ် နမၤတၢ်ကီကီ နလဲၤတၢ်ကီကီ အခံမး တနံၤညါအံၤ တၢ်သိၣ်လိပှၤတုၤဒၣ်လဲာ်လၢ နမိၢ်ဆါနက့ၤတသ့, နဆါဒီးပှၤဟဲတသ့, ဆိဆိ ပှၤစူးကွံာ်အသးဒၣ်လဲာ်န့ၣ် ဟံၣ်ဖိဃီဖိစိာ်ဒိၣ်နီတဂၤလၢၤ. အဃိသတးန့ၣ် တၢ်အိၣ်ဖှိၣ်သရၣ်မဲာ်ညါန့ၣ် အပျဲၢ်ဘီၣ်မ့ၢ်သံန့ၣ် အဝဲသ့ၣ်တဖၣ်ဂုာ်ကျဲးစၢးဟဲဝဲ အကဲအပျဲၢ်ဘီၣ်သံ တၢ်အိၣ်ဖှိၣ်သရၣ်တဲ ဝံသးစူၤမၤဒံးပှၤ အဖဲတသ့ဘၣ် ဝံၤလီၤ. အဃိသတးန့ၣ် တနံၤညါအံၤ တၢ်ကီတၢ်ခဲသ့ၣ်တဖၣ် အိၣ်ထီၣ်ဝဲဒၣ်တုၤဒၣ်လဲာ်န့ၣ် ပတဲဝဲဒၣ်လၢစီၤယိၤဘးအဆၢကတီၢ်ဒၣ်လဲာ်သ့ ဘၣ်မနုၤလဲၣ် နမ့ၢ်ကွၢ်လၢလံာ်ယိၤဘးအဆၢဒိၣ် 26 အဆၢဖိ 5 န့ၣ် စီၤယိၤဘး definition ဝဲဒၣ် 26 ဆၢဖိ 5 န့ၣ် definition ဝဲဒၣ် တၢ်လၢအဝဲဒၣ်တူၢ်ဘၣ်ဝဲဒၣ်ခဲအံၤန့ၣ် မ့ၢ်ဝဲဒၣ်လီၤဂာ်ဒီးတၢ်သံလီၤ. အဂ့ၢ်ဒ်လဲၣ် အဝဲဒၣ် definition ဒၣ် တၢ်ထုးကွံာ်တၢ်ခဲလၢာ်လၢတအိၣ်တ့ၢ်နီတမံၤလၢအီၤ ဆို တနံၤညါအံၤပဝဲသ့ၣ်တဖၣ်စ့ၢ်ကီး တၢ်ဆါတခါအံၤထုးကွံာ်ပဆွေပမျိုး ထုးကွံာ်ဝဲဒၣ်ပတၢ်မ့ၢ်တၢ်, ထုးကွံာ်ပတၢ်ဖံးတၢ်မၤ, ပှၤလၢအအိၣ်ဝဲဒၣ်ခဲအံၤန့ၣ် မ့ၢ်ဒၣ်ပှၤသ့ၣ်တဖၣ်လီၤ. အါထီၣ်တသ့ စှၤလီၤတသ့ဘၣ်. အဃိသတး ယဖိမုၣ်အိၣ်ဖျဲၣ်အိၣ် 7 လါလံ တထံၣ်ဘူးကဲစီၤပၤကညီအိၣ်, မ့ၢ်ထံၣ်ပှၤကညီဟီ, အဂ့ၢ်ဒ်လဲၣ် ပှၤလၢအိၣ်ဖျဲၣ်လၢ COVID အဆၢကတီၢ်ဖိဖံသ့ၣ်တဖၣ်ဒီး ဖိသၣ်သ့ၣ်တဖၣ်ဒီး ဟးတသ့, ဘၣ်အိၣ်ဒၣ်လၢဟံၣ်မီၤဖိသၣ်ဒီး အဃိသတးကိးညါ, အဃိသတးန့ၣ် တနံၤညါအံၤန့ၣ် တနံၤညါအံၤ တၢ်ထုးကွံာ်ပတၢ်ခဲလၢာ်ခဲဆ့ လၢအအိၣ်ဒီးပဝဲသ့ၣ်တဖၣ် ခီဖျိလၢတၢ်ဆါအံၤန့ၣ်လီၤ. အန့ၣ်တၢ်မၤအိၣ်လၢ အခဲအံၤန့ၣ် တၢ်ဆါန့ၣ် အါန့ၢ်အံၤမ့ၢ်ဟဲဘၣ်ဖုးန့ၣ် ပဝဲသ့ၣ်တဖၣ် ပမ့ၢ်တဆိကမိၣ်ဆိကမးဒ်လဲၣ်. ပမ့ၢ်တဆိကမိၣ်ဆိကမးဒ်လဲၣ်. အဃိသရၣ်မုၣ် Joyce Meyer ဒုးတဲဝဲဒၣ်လီၤ. တၢ်လၢသရၣ်မုၣ် Joyce Meyer မၤလိန့ၢ်တၢ်လၢ အဝဲဒၣ်အပၢ်အနီၢ်ကစၢ်ဒၣ် မၤကမၣ်ဘျီ 200 ဘျဲၣ်ညါန့ၣ် ဒီးအဝဲဒၣ်ဒုးဆိကမိၣ်ပှၤ ဆိကမိၣ်လၢပှၤတဂၤအံၤဒ်အတၢ်အိၣ်မူဒုးဒၣ် ကဲထီၣ်ဒၣ်ပှၤလၢကျဲကပၤမၤတကး ပှၤလၢအမံၤဟးလီၤ ဘၣ်ဆၣ်မ့ၢ်ပှၤတဂၤလၢက့ၤပာ်စီဆှံက့ၤသးမုၢ်ဆါနံၤ ကဲထီၣ်ဒၣ်လၢပှၤလၢသူၣ်လီၤတၢ်လၢနီၢ်သး ဒီးကဲထီၣ်ပသရၣ်မုၣ်ဖးဒိၣ်တဂၤလၢအဝဲဒၣ်ဟ့ၣ်ခီဟ့ၣ်နီၤတၢ်ပှၤအါဂၤမၤန့ၢ်တၢ်ဂံၢ်တၢ်ဘါ အဃိအဝဲတဲဒၣ်တခါလီၤ. တၢ်မနုၤလဲၣ် ပှၤစူၢ်က့ၤနာ်က့ၤတၢ်န့ၣ် အကျဲကတၢၢ်ဘိဧါ. အဂ့ၢ်ဒ်လဲၣ်, အဝဲသ့ၣ်မးတမ့ၢ် ဒိးသန့ၤသးလၢတၢ်အိၣ်သးန့ၣ် အခြေအနေပေါ်မှာ ရပ်တည်တဲ့လူကတော့ အခြေအနေက အချိန်နဲ့အမျှ ပြောင်းလဲမှာပဲ။ ဘၣ်ဆၣ်ကစၢ်ယွၤလၢအဝဲဒၣ် ပဘါအီၤ နဘါအီၤ ဒီးမိၢ်ပၢ်လၢပျၢၤဘါအီၤတဂၤ မးတမ့ၢ်ဆီတလဲအသးနီတဘျီန့ၣ် ဧ့ၤဘြံၤအဆၢ 13 အဆၢဖိ 8 တဲဒၣ်ဒ်လဲၣ်, ကစၢ်ယွၤန့ၣ် မဟါအီၤ မဆါအီၤ အစိၤစိၤဃၣ်ဃၣ် မ့ၢ်တၢ်ဒ်အလီၢ်လီၢ်လီၤအဃိန့ၣ်, တဲဒၣ်ပှၤစူၢ်က့ၤနာ်က့ၤတၢ်န့ၣ် အကျဲတကတၢၢ်နီတဘျီဘၣ်. အဃိတနံၤညါအံၤန့ၣ် ပမ့ၢ်ကွၢ်ဒၣ်ဖဲလံာ်လူၤကၣ်အဆၢဒိၣ် 5 ပကသ့ၣ်ညါကိးဂၤဒဲးလီၤ. တၢ်လၢပှၤကညီန့ၣ် professional လၢအတၢ်ဖံးတၢ်မၤကိးဂၤဒဲးလီၤ. ပှၤတနီၤနီၤလၢဘါသကိးယွၤဖံးဘၣ်သ့ၣ်သ့ၣ် တနီၤကမ့ၢ်ဒၣ် manager, တနီၤကမ့ၢ်တၢ်အိၣ်ဖှိၣ်သရၣ်, တနီၤကမ့ၢ်ပှၤထူစံာ် လၢအလီၢ်အကျဲန့ၣ် ကွၢ်ကီးတနီၤကမ့ၢ်သ့ၣ်ခိၣ်သ့ၣ်နၢ်, ကွၢ်, နကွၢ်ထဲလဲၣ်က့ နမၤတၢ်မနုၤသ့လဲၣ်. နကကွၢ်မစါထဲလဲၣ် နမၤတၢ်မနုၤသ့လဲၣ်. ဒီးအဃိသတးန့ၣ် ပကထံၣ်ဘၣ်ဒၣ်စီၤပ့းတရူးန့ၣ် တၢ်လၢပ့းတရူးအခီပညီန့ၣ်မ့ၢ်ဒၣ် share to အခီပညီန့ၣ် တၢ်ကဒံကဒါဒီးမ့ၢ်ဒီး ပဝဲနာ်က့ ပကဒံကဒါတကဒံကဒါဃီန့ၣ်, ဘၣ်ဆၣ်ပကထံၣ်ဘၣ်ဒၣ်လၢစီၤပ့းတရူးန့ၣ် professional လၢအတၢ်မၤန့ၣ်မ့ၢ်တၢ်မနုၤလဲၣ်, တၢ်ဃုညၣ်, အဝဲအိၣ်ဒီးအကဘီ, အဝဲအိၣ်ဒီးအပှၤမၤတၢ်, အိၣ်ဒီးအစၢ်. ဆိုတော့ တနံၤအံၤပှၤလၢ professional တဂၤ ရှိသင့်တဲ့ဟာ အားလုံးသူ့မှာရှိတယ်။ ဒါပေမဲ့ ပှၤကညီန့ၣ်မၤတၢ်ခဲလၢာ်သ့ဘူးတဘျီဘျီဧါ. မၤတၢ်ခဲလၢာ်တသ့ဘၣ်. တမ့ၢ်လၢတကျဲးစၢးဘၣ်, ကျဲးစၢးဝဲ, ကျဲးစၢးဝဲ, ကျဲးစၢးဝဲဒၣ်မးဒီတနၤလၢပှၤမံဆ့ၣ်, ပှၤမံဆ့ၣ်, အဝဲဒၣ်ကျဲးစၢးဝဲဒၣ်လဲာ်န့ၣ်လီၤ. အဃိသတးတနံၤအံၤ နကျဲးစၢးတၢ်ဒ်မ့ၢ်လံ, ဘၣ်ဆၣ်တၢ်လၢပှၤကညီန့ၣ် ကျဲးစၢးခဲလၢာ်တၢ်ဒီး တၢ်တမၤအသးဒီးဒ်အတၢ်ဆိကမိၣ်အသိးဘၣ်န့ၣ်လီၤ. အဃိန့ၣ် ပကထံၣ်ဘၣ်ဝဲဒၣ် ဖဲအဝဲသ့ၣ်တဖၣ် လဲၤဝဲဒၣ်ကဘီချံခံဘ့ၣ် ဒီးအတံၤသကိးသ့ၣ်တဖၣ် လဲၤမၤညၣ်ဒီတနၤ တမ့ၢ်တမၤဘၣ်နီတကၢၢ်ဘၣ်, ခုယဲၢ်သးန့ၣ် တၢ်မနုၤမးတန့ၢ်ဘၣ်ယဲဒီး ဒုးသ့ၣ်နီၣ်ထီၣ်က့ၤပဝဲသ့ၣ်တဖၣ်, မၤယဲၢ်သးန့ၣ် တၢ်တကဲထီၣ်လိၣ်ထီၣ်တၢ်ဘၣ် အိၣ်ဒီးပဝဲသ့ၣ်တဖၣ်န့ၣ်လီၤ. ကူစါယဲၢ်သးန့ၣ်တဘျါဘၣ် မၤယဲၢ်သးန့ၣ်တကဲထီၣ်လိၣ်ထီၣ်တၢ်ဘၣ်. အက့ပဆၢမၤယဲၢ်သးန့ၣ် ပမၤတသ့ဘၣ်. အဃိသတးန့ၣ် ပမ့ၢ်ကွၢ်က့ၤ ပတၢ်အိၣ်သး ပကအုကစွါအါလါဘၣ်မၤဒ်လဲၣ်မ့ၢ်ကွဲးတံၢ်လီၤ. အဃိသတးန့ၣ် ပကထံၣ်ဘၣ်ဒၣ် ဖဲဝဲဒၣ်မၤဝဲဒၣ်တန့ၢ်ဘၣ်ဒီး အဝဲဒၣ်ပာ်ကတီၢ်ဝဲလံ, withdraw ဒုတ withdraw ဒံးဘၣ်, အဂ့ၢ်လၢမၤတက့ၢ်ဒ်န့ၣ်, ဖဲသ့စးအဆၢကတီၢ်န့ၣ် ပကထံၣ်ဘၣ်ဒၣ်လၢကစၢ်ခရံာ်ဒီးအပျဲၢ်အဘီၣ်သ့ၣ်တဖၣ်ဟဲလီၤ. ဆိုတော့ ပမ့ၢ်ထံၣ်ဂီၤခီဆၢကတီၢ်ထဲန့ၣ် ကစၢ်ခရံာ်န့ၣ် ဂီၤဂီၤသီသီလၢပှၤသ့စးပှၤတချုးက့ၤဖိအံၤန့ၣ် ဘၣ်မနုၤအဃိဘၣ်ဟဲဝဲဒၣ်လၢပီၣ်လဲၣ်ကၢန့ၣ်, ဟဲမးတဟဲတဂၤဘၣ်, ဟဲဒၣ်အပျဲၢ်အဘီၣ်သ့ၣ်တဖၣ် ပှၤဂီၢ်မုၢ်သ့ၣ်တဖၣ်ပိာ်ထီၣ်ခံအါအါဂီၢ်ဂီၢ်, ပမ့ၢ်ကွၢ်ဒၣ်ဖဲလံာ်စီဆှံ လူၤကၣ်အဆၢဒိၣ် 5, ပှၤဂီၢ်မုၢ်သနံးအီၤ အဃိသတးအဝဲဒၣ်လဲၤဝဲဒၣ်လၢပီၣ်လဲၣ် ဒ်သိးကအိၣ်စီဆှံအသးအဂီၢ်န့ၣ်, အဝဲဒၣ်လဲၤဝဲဒၣ်ဒီးထံၣ်ဝဲဒၣ် ကဘီအိၣ်အါမးန့ၣ်လီၤ. ကဘီအိၣ်အါမး တမ့ၢ်ထဲစီၤပ့းတရူး ဒီးအပျဲၢ်အဘီၣ်သ့ၣ်တဖၣ်မၤသကိးတၢ်ဘၣ်, ပှၤအိၣ်အါမးလၢၤဘၣ်ဆၣ် ကစၢ်ခရံာ်ဘၣ်မနုၤအဃိကတိၤတၢ်ဒီး စီၤပ့းတရူးတဲလၢ ယနုာ်လီၤလၢနချံပူၤသ့ကစီဒီဧါလဲၣ်. ပှၤအဂၤ အဝဲသ့ၣ်တဖၣ်ဘၣ်ကွၢ်ဆၢၣ်မဲာ်ဒီးတၢ်ဒ်အံၤ အါအါဂီၢ်ဂီၢ်လီၤ. ဘၣ်ဆၣ်တနံၤအံၤပထံၣ်ဘၣ်လၢကစၢ်ခရံာ် အဝဲဒၣ်ဟဲဒၣ်လၢစီၤပ့းတရူးလၢအဝဲဒၣ်သ့ကွံာ်ဝဲဒၣ်အစၢ်, လံာ်စီဆှံပူၤသ့ကွံာ်ဝဲဒၣ်အစၢ် အဲၣ်ဒိးတဲဒၣ်မနုၤလဲၣ်, အစၢ်န့ၣ်သူဝဲသ့သ့ဂ့ၤကလဲာ်ဒ်န့ၣ်လီၤ. အဃိသတးသ့ဝဲဒၣ်အစၢ်လၢကက့ၤလီၤ. တၢ်လၢပှၤကညီန့ၣ် ပအဲၣ်ဒိးပက့ၤသ့, တၢ်လၢပှၤကညီန့ၣ် ပနောက်ဆုတ်သ့, ပက့ၤသ့, ဘၣ်ဆၣ် ပမ့ၢ်ကွၢ်ဝဲဒၣ် ကစၢ်ယွၤသ့ၣ်ညါဒၣ်အဖိ အတၢ်ဂံၢ်စၢ်ဘါစၢ်ခဲလၢာ်အဂ့ၢ်ဒ်လဲၣ်. ပမ့ၢ်ကွၢ်ဖဲထါစံးထီၣ်ပတြၢၤ 139 အဆၢဖိ 16 န့ၣ်, လၢနအိၣ်လၢမိၢ်ဒၢလီၤပူၤလံၤလံၤ နမ့ၢ်တၢ်တလိၣ်ဆၢကတီၢ်ဒၣ်လဲာ် ယသ့ၣ်ညါနမုၢ်နံၤမုၢ်သီခဲလၢာ်အဃိ ကစၢ်ယွၤသ့ၣ်ညါပှၤအါန့ၢ်ပသ့ၣ်ညါလီၤပသး. ဖဲန့ၣ်အဝဲဒၣ် ယနုာ်လီၤလၢနချံပူၤသ့ဧါ. ချံ ခီပညီမ့ၢ်လဲၣ်, တၢ်လၢပဝဲသ့ၣ်တဖၣ် ပကက့ၤတဲာ်အီၤ ပကမၤပှဲၤအီၤ, တၢ်လၢပကျဲးစၢးအီၤ ပကမၤပှဲၤဒီး ပကက့ၤတဲာ်လၢချံန့ၣ်လီၤ. ဘၣ်ဆၣ်ချံဟဲခီလီၤကဘၣ်က့ၤခီလီၤန့ၣ် ပှၤကညီသ့ၣ်တဖၣ် တၢ်ကဲထီၣ်သးသ့ဘၣ်ဆၣ် ပထံၣ်ဘၣ်လၢကစၢ် ပကထံၣ်ဘၣ်လၢကစၢ် တဲဝဲဒၣ် ယနုာ်လီၤလၢနတၢ်လီၤဟိ, သင့်ရဲ့ကွက်လပ်ထဲ, သင့်ရဲ့လိုအပ်နေတဲ့အရာထဲ ငါဝင်လို့ရလား. တနံၤအံၤကစၢ်ခရံာ် ဃ့ဝဲဒၣ်အခွဲးဒီးစီၤပ့းတရူးတဲသ့, ဘၣ်ဆၣ်စီၤပ့းတရူးတဲသ့သးသ့လီၤ, အဝဲဒၣ်ဆဲးသ့ဒၣ်အစၢ်လီၤ. ဘၣ်ဆၣ်ဖဲကစၢ်ခရံာ်တဲဝဲဒၣ်ဒ်လဲၣ် စံၣ်တဲၤတဲလီၤတၢ်ယ့န့ၣ် အဝဲဒၣ် prove ဝဲဒၣ်, တဲဝဲဒၣ် စီၤပ့းတရူး, ယအဲၣ်ဒိးမၤလိာ်နၤလီၤ. သုးဃီၤနကဘီဆူထံအယိာ်, သုးဃီၤနကဘီဆူထံယိာ်, ဒီးဆဲးလီၤကဒီးစၢ်တဘျီ. အဝဲဒၣ်သ့ၣ်ညါဝဲဒၣ် ဒီးတနၤတၢ်လီၢ်သ့ၣ်တဖၣ် အဝဲဒၣ်ဃုအဝးလံ. ဘၣ်ဆၣ်စီၤပ့းတရူးသ့ၣ်ညါဒၣ် လၢထံကျါန့ၣ်ညၣ်အိၣ် စီၤပ့းတရူးသ့ၣ်ညါ, ဘၣ်ဆၣ်ညၣ်အိၣ်လၢတၢ်လီၢ်ဖဲလဲၣ်န့ၣ် ခရံာ်သ့ၣ်ညါ. တနံၤညါအံၤနသ့ၣ်ညါတသ့ဘၣ်, တနံၤညါအံၤပနၢ်ပၢၢ်တသ့ဘၣ်. စီၤပ့းတရူးတဲဝဲဒၣ် ကစၢ်ဧၢ, လၢယဂံၢ်ယဘါဒ်တမ့ၢ်လၢၤဘၣ်နီၤ, လၢနတၢ်ကတိၤ တနံၤညါအံၤ လၢကစၢ်အတၢ်ကတိၤအဃိ အဝဲဒၣ်မၤဝဲဒၣ်န့ၣ် လၢတၢ်အိၣ်မူပူၤဒ်သိးတၢ်တဘျီန့ၣ်န့ၣ် တၢ်တမၤအသးနီတဘျီဘၣ်. အဂ့ၢ်ဒ်လဲၣ်, ပကထံၣ်ဘၣ်ဝဲဒၣ် ခီဖျိလၢ ဒိကနၣ်မၤထွဲဝဲဒၣ် ကစၢ်ယွၤအကလုၢ်အဃိန့ၣ် ယူထီၣ်ဝဲဒၣ်အစၢ် လံာ်စီဆှံတဲ ဘူးတ့ၢ်မးလၢစၢ်ကယၤ ဒီးတကးဒံးဘၣ် ချံလၢအဝဲဒၣ်ဟဲခံဘ့ၣ်န့ၣ် တဘ့ၣ်န့ၣ်ပှဲၤ, တကးဒံးဘၣ် ဘၣ်ကီဃုာ်ဝဲဒၣ် ဘၣ်ကီ အဃိသတး ကစၢ်မ့ၢ်ဆိၣ်ဂ့ၤ ဆိၣ်ဂ့ၤနၤ, ဆိၣ်ဂ့ၤစ့ၢ်ကီးပှၤလၢနဃၢၤ. အဃိသတးတဲ စီၤအၤဘြၤဟၣ်တဲလဲၣ်, ဟီၣ်ခိၣ်လၢနယီၢ်န့ၣ် ကဘၣ်ဆိၣ်ဂ့ၤ, တကးဒံးဘၣ် ပှၤလၢအဘၣ်ထွဲဒီးနၤခဲလၢာ်ကဘၣ်ဆိၣ်ဂ့ၤ. ပထံၣ်ဘၣ်ဝဲဒၣ် ကစၢ်ခရံာ်တမၤကတၢၢ်ဝဲဒၣ် တၢ်ဘၣ်ထွဲဒီးစီၤပ့းတရူးလၢဟ့ၣ်ဝဲတၢ်ဆိၣ်ဂ့ၤဘၣ်, တဲဝဲဒၣ် ပိာ်ယခံ ယကဒုးကဲထီၣ်နၤလၢပှၤမၤညၣ်ပှၤကညီ. စီၤပ့းတရူးညၣ်သ့ၣ်တဖၣ်ခဲလၢာ်ပာ်တ့ၢ်ဝဲဒၣ်ဒီးပိာ်ထီၣ်ကစၢ်ခရံာ်အခံန့ၣ်လီၤ. အဃိတနံၤညါအံၤန့ၣ် ပဝဲသ့ၣ်တဖၣ်အံၤန့ၣ် ပကသ့ၣ်ညါဘၣ် တၢ်မၤလၢပမၤအီၤသ့န့ၣ် ပမၤအီၤလံ ဘၣ်ဆၣ်တကဲထီၣ်လိၣ်ထီၣ်တၢ်အဆၢကတီၢ်န့ၣ် ကစၢ်ခရံာ်မ့ၢ်ပှၤတဂၤလၢအဟဲဝဲဒၣ်လၢကမၤစၢၤနၤန့ၣ်လီၤ. အဃိပမ့ၢ်ကွၢ်ဒၣ်လၢခံစီၤပၤဖဲပမၤန့ၢ်တၢ်မၤလိတခါ, နတၢ်မၤန့ၣ်ကဲထီၣ်သ့, တကဲထီၣ်သ့. ဘၣ်ဆၣ်အရ့ဒိၣ်လၢပမ့ၢ်ကွၢ်လၢလံာ်ခံစီၤပၤအဆၢဒိၣ် 6 ပူၤန့ၣ် ပကထံၣ်ဘၣ်တၢ်မနုၤလဲၣ်, ကိးဆူၣ်ဝဲဒၣ်ဝံအလံၤၡါလၢကလဲၤဒီးအီၤန့ၣ်လီၤ. တနံၤညါအံၤတၢ်ရ့ဒိၣ်ကတၢၢ်လီၤ. ကိးဆူၣ်ဝဲဒၣ် ဝံအလံၤၡါ, ပကလဲၤကျီသ့ၣ်, ဝံအလံၤၡါအန့ၣ်ထါန့ၣ် လိၣ်ကျီသ့ၣ်ဘၣ်, ကိးဆူၣ်ဝဲဒၣ် ဟဲပိာ်ပခံ, တမ့ၢ်လၢကသ့ၣ်ညါဝဲဒၣ် ကွါကလီၤတဲာ်ဘၣ်န့ၣ် တမ့ၢ်သ့ၣ်ညါဝဲဘၣ်. တၢ်လၢကွါန့ၣ်ထီၣ်ဖီမးတသ့နီတဘျီန့ၣ်, ဘၣ်ဆၣ်ပသ့ၣ်ညါလၢတၢ်ကီတၢ်ခဲတဘျီန့ၣ်အပူၤန့ၣ် ယွၤ, အဃိသတးန့ၣ် တနံၤညါအံၤ လံာ်စီဆှံဆၢအံၤသိၣ်လိပှၤ တၢ်ကွၢ်ဆၢၣ်မဲာ်ခဲလၢာ်အပူၤန့ၣ် ဒ်သိးနကမ့ၢ်ပှၤလၢအသ့ရ့ဒီးယွၤ, ကွါတလီၤတဲာ်ဘၣ်တမ့ၢ်ဧါ, တလီၤတဲာ်ဒံးခါလၢရ့, လီၤတဲာ်ဝံၤခါလၢရ့. အဃိသတးတၢ်ဂ့ၢ်တခါအံၤသိၣ်လိပှၤလၢတၢ်မနုၤလဲၣ်, ကိးဆၢကိးကတီၢ်ဒဲး ပကဘၣ်ရ့လိာ်ဘၣ်ထွဲဒီးကစၢ်ယွၤ လၢပတၢ်ကွၢ်ဆၢၣ်မဲာ်အပူၤန့ၣ်လီၤ. အဃိသတးပှၤတဂၤအံၤကိးဝဲဒၣ် အလါ ယဘၣ်မၤဒ်လဲၣ်. အဆၢကတီၢ်န့ၣ် အဝဲဒၣ်လဲၤဝဲဒၣ်လၢဝံအလံၤၡါ, တဲဝဲဒၣ် မၤစၢၤယၤ, တဲဝဲဒၣ်တၢ်ကီတၢ်ခဲတၢ်မနုၤလဲၣ်, ယဟဲလိၣ်လၢပှၤအိၣ်လီၤ. အဃိသတးန့ၣ် တနံၤညါအံၤ လၢပတၢ်အိၣ်မူအါလါလၢသးသမူဂီၢ်ဘၣ်မၤဒ်လဲၣ်အဆၢကတီၢ်န့ၣ်, တနံၤညါအံၤကစၢ်ယွၤအိၣ်ဝဲဒၣ် လၢကလဲၤတၢ်ကမၤစၢၤပှၤ ဒီးကမၤလၢပှဲၤ, အဃိသတးန့ၣ် လဲၤတၢ်ဒီးကွါတဂ့ၤ လဲၤတၢ်ဒီးယွၤတက့ၢ်. အါတက့ၢ်ကွါန့ၣ်တၢ်မၤ, တၢ်မၤ အဲၣ်ဒိးပာ်ဖျါဒီးတၢ်မၤ, ဝဲပလဲၤတၢ်ဒီးတၢ်မၤလီၤ. မ့ၢ်နထံၣ်ဘူးဝဲဟဲထီၣ်တၢ်မၤနီၢ်ကၠးဘူးဧါ, နပှၤဟဲဘါယွၤနီၢ်ကၠး, နထံၣ်ဘူးပှၤသးဒိၣ်ဝဲဒၣ်ပှၤမၤန့ၢ်ကၠး, ဒီးပှၤတဲအီၤတဘျီဘျီ မ့မ့ၢ်ကစၢ်ယွၤပသးဒိၣ်ဝံသးဒိၣ် သးဒိၣ်ဝံသးဒိၣ်, အဃိသတးန့ၣ် တနံၤညါအံၤလဲၤတၢ်ဒီးကွါတဂ့ၤ, ဘၣ်သ့ၣ်သ့ၣ်အိၣ်တ့ၢ်ထဲအတိၢ်သ့, လဲၤတၢ်ဒီးကစၢ်ယွၤ, တနံၤညါအံၤ နတၢ်လီၤဖျုခဲလၢာ် ကစၢ်ယွၤကဟဲက့ၤမၤစၢၤနၤန့ၣ်လီၤ. အအံၤမ့ၢ်တၢ်တခါလၢမနုၤကစၢ်ယွၤကတိၤတၢ်ဒီး, ဒီးယဖးဒီးယနံၤတဂၤအီၤ, တနံၤညါအံၤ ပှၤလၢကစၢ်ယွၤအိၣ်ဒီးန့ၣ် နံၤန့ၣ်မ့ၢ်စဲဃဲ, အိၣ်ဝဲပနံၤတကဲယံာ်လံတမ့ၢ်ဧါ, ဒ်သိးနကနံၤအဂီၢ် ပျဲကစၢ်ယွၤ နတၢ်လီၤဖျုသ့ၣ်တဖၣ်ခဲလၢာ်န့ၣ် လဲၤတၢ်ဒီးကွါလၢာ်တဂ့ၤ. အခီပညီန့ၣ် နာ်လီၤနဂံၢ်နဘါ တၢ်လၢကွါန့ၣ် နဘၣ်စဲးနဂံၢ်နဘါအီၤ, လဲၤတၢ်ဒီးနဂံၢ်နဘါ ကတိၤဒိခိၣ် 3 အဆၢဖိ 5, 6 သိၣ်လိပှၤတမ့ၢ်ဧါ. လဲၤတၢ်ဒီးကစၢ်ယွၤ, နတၢ်ကီတၢ်ခဲပူၤကစၢ်ယွၤမ့ၢ်အိၣ်န့ၣ်, တနံၤညါအံၤ တၢ်မနုၤတၢ်မနုၤကလီၤတဲာ် ကစၢ်ယွၤကမၤပှဲၤန့ၢ်နၤလီၤ. ခံခါတခါ အလါတၢ်အိၣ်မူဆူညါဘၣ်မၤဒ်လဲၣ်. အအံၤစ့ၢ်ကီးတၢ်ကအုကစွါလီၤ. တၢ်ကအုကစွါဒီးပှၤတဘ့ၣ် အမ့ၢ်န့ၣ်အသးနၤပာ်ဒံး အလါ တၢ်အိၣ်မူဆူညါအဂီၢ်ဘၣ်မၤဒ်လဲၣ်. အဃိသတးန့ၣ် တနံၤညါအံၤ ပဝဲသ့ၣ်တဖၣ် ပမ့ၢ်ကွၢ်ဒၣ်ဖဲခံစီၤပၤ အဆၢဒိၣ် 4 အဆၢဖိ 1 တုၤလၢ 7 တနံၤညါအံၤ သုမ့ၢ်ပာ်သးယလံာ်စီဆှံအိၣ်ထဲ 1 တုၤ 7, 1 တုၤ 7 လီၤ. ဒီးတၢ်ဂ့ၢ်ဖိအိၣ်ဒၣ်တုၤ 1 တုၤ 7, 1 တုၤ 7 န့ၣ်, ခံစီၤပၤအဆၢဒိၣ် 4 အဆၢဖိ 1 တုၤလၢ 7 စ့ၢ်ကီးန့ၣ် ဖဲန့ၣ်ပကထံၣ်ဘၣ်ဒၣ် ဝံမုၣ်တဂၤအမါကိးဒီး အလါ ယဝၤသံလံ. အလါ ပှၤကဟဲသံဝဲဒၣ်ယဖိလီၤ. အလါ ယဘၣ်မၤဒ်လဲၣ်. ဆိတနံၤအဝဲဒၣ်ကဘၣ်အိၣ်မူဒ်လဲၣ်, အဖိမံၤဒိၣ်သးကသန့ၤသးလၢမတၤလဲၣ်, မုၣ်ကမဲမး, တၢ်လၢမုၣ်ကမဲန့ၣ် တၢ်သန့ၤလီၤမးတအိၣ်န့ၣ် အဃိသတးန့ၣ် အဝဲဒၣ်ကမူဆူညါဂီၢ်တညီဘၣ်. ဘၣ်ဆၣ် နကအိၣ်မူဆူညါဂီၢ် နကမၤအၢ်လါဘၣ်မၤဒ်လဲၣ် အဆၢကတီၢ်ဒၣ်လဲာ်န့ၣ် ပထံၣ်ဘၣ်ဝဲဒၣ်လၢတနံၤညါအံၤ ပဝဲသ့ၣ်တဖၣ်ကိးဂၤဒဲးပဂီၢ်န့ၣ် ပမၤလိန့ၢ်တၢ်မၤလိ, ပမၤလိန့ၢ်တၢ်လၢပဝဲသ့ၣ်တဖၣ်ဖဲအံၤ. အဃိသတးန့ၣ် ပမ့ၢ်ကွၢ်ဒၣ်ဖဲခံစီၤပၤအဆၢဒိၣ် 4 အဆၢဖိ 1 တုၤလၢ 7 ဖဲန့ၣ်န့ၣ် ဝံတဂၤအံၤန့ၣ် အမါအုၣ်သးလၢအဂ့ၢ်လၢပှဲၤတဲဒၣ်, နခ့နပှၤအံၤန့ၣ် မ့ၢ်ပှၤတဂၤလၢအသန့ၤသးလၢယွၤ ဘၣ်ဆၣ်က့သံလံ တပာ်လီၤတဲာ်တ့ၢ်တၢ်နီတမံၤဘၣ်. အဃိသတးအဒ့ၣ်ကမၣ် ဝံတဂၤအဒ့ၣ်ကမၣ်အိၣ်ကွၢ်, အဒ့ၣ်ကမၣ်အိၣ်. အဃိသတးန့ၣ် တနံၤညါအံၤ တမ့ၢ်ထဲပှၤဂၤဒဲးကမၣ် ဝံနာ်က့အဒ့ၣ်ကမၣ်အိၣ်, ပှၤကဟဲသ့အဖိလီၤ, ပှၤမ့ၢ်ကသ့အဖိဆိကကဲထီၣ်ကုၢ်လီၤန့ၣ်. ဆိဒီးမိၢ်တဂၤအံၤန့ၣ် ခံစားဝဲတန့ၢ်ဘၣ်. အဝဲအဂီၢ်ထဲအဖိခံဂၤအံၤကဘၣ်ကဲထီၣ်ကုၢ်န့ၣ် တမ့ၢ်ခံစားဝဲကန့ၢ်ဘၣ်. အဃိသတးန့ၣ် ဝံလၢအဝဲဒၣ် ယွၤအခၢၣ်စးအံၤန့ၣ် အဝဲဒၣ်ကိးထီၣ်ဝဲဒၣ် ဝံအလံၤၡါ, ကိးထီၣ်ဝဲဒၣ်ဝံအလံၤၡါ. အဃိသတးန့ၣ် ပကထံၣ်ဘၣ် တၢ်လၢယွၤအသုးဖိန့ၣ် တနံၤညါအံၤ ပိာ်မုၣ်မုၣ်ပိာ်ခွါခွါ ယွၤအသုးဖိန့ၣ် ကစၢ်ယွၤတဘၣ်အသးလၢ ကဆ့ၣ်နီၤအိၣ်နီတဂၤဘၣ်, ဒီးကက့ၤနာ်ဆိနီတဂၤဘၣ်. အ့းဖ့းစူးခိၣ် 6 ဆၢဖိ 13 တုၤလၢ 16 ယဖးကွၢ်လံာ်စီဆှံတဆၢ မနၤဂဲၤကၠၢ်ကၠၢ်နးနး, ယဖးအီၤတဘျီမးတကး ယဃုကွၢ်ဒီးတၢ်ဂီၤလၢလံာ်ပူၤ, ယဆှၢကးတၢ်ဂီၤလၢယပုၢ်ဒ့မုၣ်အအိၣ်, ကွၢ် စုကဝဲၤသ့ၣ်တဖၣ်လၢအ့းဖ့းစူးပာ်ဖျါန့ၢ်ပှၤ ကိးခါဒဲးလၢပကဘၣ်ဂဲၤဆၢထၢၣ်ဝဲဒၣ်လၢ မုၢ်နံၤခဲအံၤန့ၣ်, ယစံးကွၢ်တဘျီဝံၤတဘျီ တဘျီဝံၤတဘျီ, စုကဝဲၤလၢအမ့ၢ်တၢ်ကးပျိၤတပာ်နီတခါ အ့းဖ့းစူးခိၣ် 6 ဆၢဖိ 13 တုၤလၢ 16 န့ၣ်, ပမ့ၢ်ကွၢ်ဒၣ်ဖဲန့ၣ် ပကထံၣ်ဝဲဒၣ်တၢ်မနုၤလဲၣ်, စုကဝဲၤလၢကကးပပျိၤ, တၢ်လၢကစၢ်ယွၤအစုကဝဲၤန့ၣ်တၢ်မနုၤလဲၣ်, ဟံးထီၣ်တၢ်နာ်အစုကဝဲၤ, ဒ်သိးသုဆၢထၢၣ်လၢမုၢ်နံၤအၢသီကသ့, ခီပညီတၢ်နာ်အစုကဝဲၤလၢအမ့ၢ်ဒၣ်တၢ်မနုၤလဲၣ်, ကံၣ်တူာ်သုယီၢ်ဒ့, ဒီးတကးဒံးဘၣ်သဃီဒီးတၢ်မ့ၢ်တၢ်တီသဃိး အမ့ၢ်ဒၣ်ယ့ကၤ, ဒီးဖျိးထီၣ်သုခီၣ်, ခီၣ်ဖံးဖျိးထီၣ်သုခီၣ်, ဒီးတကးဒံးဘၣ်ကံၣ်တူာ်, ဒိးစိာ်ထီၣ်တၢ်နာ်အကတီၢ်. ဆိဒီးတနံၤအံၤ ပမ့ၢ်ကွၢ်ဒၣ်စုကဝဲၤသ့ၣ်တဖၣ်ဝဲဒၣ် အိၣ်ဝဲဒၣ်လၢလၢပှဲၤပှဲၤလၢပှၤတဂၤလၢအိၣ်လၢမဲာ်ညါဂီၢ်လီၤ. ခရံာ်အသုးဖိန့ၣ်တဘၣ်ဃ့ၢ်ဘၣ်. မ့ၢ်ဃ့ၢ်ဒ်န့ၣ် ကစၢ်ယွၤကမၤန့ၢ်အီၤကးဘၣ်ဖဲဒဲး, ခီဖျိဃ့ၢ်ပှၤခးအီၤသုတဘၣ်အဂီၢ်. တနံၤညါအံၤကးဘၣ်အဂီၢ်ကစၢ်ယွၤတလိၣ်, ကးဘၣ်အဂီၢ်ကစၢ်ယွၤတဘၣ်အသးလၢပဝဲသ့ၣ်ဘၣ် ပကဃ့ၢ်ဘၣ်. မ့ၢ်ဃ့ၢ်ပှၤခးအီၤသုတဘၣ်အဂီၢ် ကစၢ်ယွၤကမၤန့ၢ်အီၤအနောက်ကျော cover သ့ အခဲတပာ်ဘၣ်. ဆိဒီးအိၣ်ဒၣ်လၢပကဘၣ်လဲၤတၢ်လၢမဲာ်ညါ, ဒီးပကဘၣ်မၤနၢၤတၢ်လီၤ. ပမ့ၢ်ကွၢ်ဝဲဒၣ်ဖဲအိၣ်ဝဲဒၣ် ခးဘၣ်လၢအမ့ၢ်ဒၣ်ယီၤသကိးပာ်, ဒ်န့ၣ်အသိးခိၣ်ဖျီၣ်ပာ်, လၢသဃိးပာ် တၢ်ပာ်ဝဲဒၣ်ခဲလၢာ်ခဲဆ့န့ၣ်လီၤ. အဃိန့ၣ် ပကထံၣ်ဘၣ်ဝဲဒၣ် တနံၤအံၤခရံာ်အသုးဖိန့ၣ် တမ့ၢ်ပှၤလၢအကဘၣ် school ဘၣ်, မ့ၢ်ကီကဘၣ်မ့ၢ်ပှၤလၢအလဲၤဆူညါ, ဒီးမၤနၢၤတၢ်ဒ် ခံမိၤၡ့အဆၢဒိၣ် 14 အဆၢဖိ 15, ကဘၣ်လဲၤတၢ်ဆူညါန့ၣ်လီၤ. အဃိန့ၣ် တနံၤအံၤပမ့ၢ်ကွၢ်ဝဲဒၣ် ဖဲမုၢ်ဂၢ်ခံစီၤပၤအဆၢဒိၣ် 4 ပကထံၣ်တၢ်မနုၤမၤအသးလဲၣ်. ခံစီၤပၤအဆၢဒိၣ် 4 န့ၣ်, တနံၤညါအံၤတၢ်ဂ့ၢ်သိၣ်လိပှၤတၢ်ဂ့ၢ်အိၣ်ယဲၢ်မံၤ, လၢပိာ်မုၣ်မုၣ်ကမဲတဂၤအံၤဃ့ဝဲဒၣ်တၢ်မၤစၢၤလၢ ဝံအိၣ်အဃိန့ၣ် ပကထံၣ်ဘၣ်ဒၣ်လၢ ပဝဲသ့ၣ်တဖၣ်မၤလိန့ၢ်တၢ် တၢ်ကွၢ်ဆၢၣ်မဲာ် တၢ်အိၣ်မူဆူညါအဂီၢ် တၢ်လိၣ်ဝဲဒၣ်ယဲၢ်ခါလၢပိာ်မုၣ်တဂၤအံၤအဂီၢ်န့ၣ်လီၤ. တၢတခါန့ၣ် you must have a relationship with God. လၢတၢ်ကီတၢ်ခဲလၢနစုကတၢၢ်ခီၣ်ကတၢၢ်ခဲအံၤန့ၣ် နရ့ဒီးကစၢ်ယွၤတကတၢၢ်ဒံးဘၣ်. အခီပညီန့ၣ် ကစၢ်ယွၤအစုတကတၢၢ်ဝဲဒၣ်လၢနဂီၢ်လၢကမၤစၢၤနၤဘၣ်. လၢနတၢ်မုၢ်လၢ်လၢာ်ဆၢကတီၢ်ဒၣ်လဲာ်န့ၣ် ကစၢ်ယွၤ အဝဲဒၣ်မ့ၢ်ပှၤလၢအဘၣ်အသးလၢနကမၤဘၣ်ထွဲနသးဒီးအထီဘိန့ၣ်လီၤ. အခီပညီန့ၣ် နတၢ်မုၢ်လၢ်လၢာ်လံဘၣ်ဆၣ် ကစၢ်ယွၤအတၢ်မုၢ်လၢ်လၢာ်မးတသ့န့ၣ်. အဃိသတးန့ၣ် သိၣ်လိပှၤ အဝဲဒၣ်လဲၤဝဲဒၣ်လၢဝံအိၣ်ဒီးတဲဝဲဒၣ်အတၢ်ကီတၢ်ခဲသ့ၣ်တဖၣ်ခဲလၢာ်ဒီး ဝံတဲအီၤခံခါတခါ တၢ်ဂ့ၢ်ခံခါတခါန့ၣ် check what's in your heart. အခီပညီန့ၣ် ပဝဲပဟံၣ် တၢ်မနုၤအိၣ်လဲၣ်န့ၣ် က့ၤကွၢ်အီၤထံထံဆးဆး. အခီပညီန့ၣ် ပမ့ၢ်တဲလၢတနံၤအံၤရှဲရှဲန့ၣ် လၢနသးပူၤန့ၣ် ဖဲတၢ်ကွၢ်ဆၢၣ်မဲာ်ဒ်လဲၣ် နသးပူၤန့ၣ် တၢ်မနုၤအိၣ်ဒ်လဲၣ်န့ၣ် က့ၤကွၢ်. အဃိသတးစီၤမိၤၡ့ဖဲကစၢ်ယွၤကမၤစၢၤအီၤလၢကခီဒၣ်ပီၣ်လဲၣ်န့ၣ် တၢ်မနုၤအိၣ်လၢနစုပူၤလဲၣ်. အဃိတနံၤအံၤတၢ်မနုၤအိၣ်လၢပပူၤလဲၣ် အစှၤကတၢၢ်ကစၢ်ယွၤတအိၣ်ဝဲ ကစၢ်ယွၤမ့ၢ်အိၣ်ဒ်န့ၣ် နတဆူနီတဘျီဘၣ်. အဃိသတးက့ၤဆဲးကွၢ်ဝဲဒၣ်လၢဟံၣ်ဒီးတဲထံၣ်ဝဲဒၣ် သ့ၣ်စၤယံၣ်အကိ အမ့ၢ်အကိၢ်လီၤ. အခီပညီန့ၣ် တၢ်မနုၤမးတအိၣ်ဘၣ် အိၣ်ဒံးဒၣ်အကိၢ်လီၤ. အဃိသတးတဘျီဘျီပဝဲသ့ၣ်တဖၣ်စ့ၢ်ကီး တဘျီဘၣ်ကွၢ်ဆၢၣ်မဲာ်ဒီးတၢ်မနုၤလဲၣ်, ကျိၣ်စ့အိၣ်တအိၣ်ဘၣ် ဘုၣ်လၢဘါဘံထၢၣ်ဒီးတအိၣ် ဘုၣ်လၢစ့ခါထၢၣ်ဒီး တဘျီဘျီတမ့ၢ်ကွၢ်ဆၢၣ် တၢ်ကီတၢ်ခဲ ကျိၣ်စ့မ့ၢ်တအိၣ် တၢ်ကီဖးဒိၣ်ညါနီၤ. ဘၣ်ဆၣ်တနံၤညါအံၤ တၢ်အတကိၢ်သ့ၣ်တဖၣ်ခဲလၢာ်နာ်က့ ကစၢ်ယွၤ စိတ်ဝင်စား, ကစၢ်ယွၤ စိတ်ဝင်စား ဝဲဒၣ်လၢ နကဟဲစိာ်ဝဲဒၣ်ဆူအမဲာ်ညါ, တၢ်လၢကစၢ်ယွၤန့ၣ်လိၣ်ဒၣ်တၢ်ကတုၤလၢအမဲာ်ညါလီၤ. တၢ်မ့ၢ်တတုၤလၢအမဲာ်ညါဒီး အဝဲတမၤဝဲဘၣ်. တၢ်မးနတဟဲစိာ်န့ၣ် ကွၢ်မး, တၢ်မၤဘူၣ်လၢပှၤမၤပှဲၤဃာ်အကိၢ်အိၣ်ပှဲၤဖျၢၣ်လဲၣ်. အိၣ်ဒၣ်ထဲတကိၢ်လီၤ. ဘၣ်ဆၣ်တၢ်မၤဘူၣ်ပဝဲသ့ၣ်တဖၣ် ပမၤပှဲၤဒီးပလုၢ်ထီၣ်လၢကစၢ်ယွၤလီၤ တမ့ၢ်ဧါ. အဃိတနံၤညါအံၤ နတၢ်အိၣ်မူလၢအပှဲၤဒီးတၢ်အတကိၢ်န့ၣ် ဟံၣ် အဝဲအနီၢ်ကစၢ်တကိၢ်မးတကး အဟံၣ်ဒီဖျၢၣ်အိၣ်ထဲတၢ်အတကိၢ်လီၤ. တၢ်မနုၤမးတအိၣ်စ့ၢ် မ့ၢ်ထဲ empty, တၢ်မနုၤမးတအိၣ်ဒီးအဟံၣ်လၢၤဘၣ်. တၢ်အတကိၢ်လၢအမ့ၢ်ဒၣ် သ့စါအံၤအတကိၢ်အံၤဖိန့ၣ် တဲဝဲဒၣ်အိၣ်ဂီၤစှၤဖျၢၣ်. ဆိတၢ်လၢအပိာ်ထွဲဒီးအခံန့ၣ် ပကထံၣ်ဘၣ်တၢ်မနုၤလဲၣ်န့ၣ် လၢပသးပူၤ လီၤဟိ တၢ်လီၤဟိသ့ၣ်တဖၣ်အံၤစ့ၢ်ကီး တနံၤညါအံၤ ပဝဲသ့ၣ်တဖၣ်ဘၣ်သ့ၣ်ညါလီၤပသး မ့ၢ်ယလီၤဟိ. အဃိပတဲတနံၤညါအံၤ တၢ်အိၣ်ဖှိၣ်အမူးလံၤဆၣ် ဟံၣ်ဖိဃီဖိအမူးလံၤဆၣ် တနံၤညါအံၤ ပဘၣ်ဝံၤဃံးထီၣ်က့ၤအမ့ၢ်လီၤ. တၢ်အိၣ်ဖှိၣ်ပူၤနာ်က့ မူးလံၤဆၣ် တၢ်မနုၤဆၣ်လဲၣ်, တၢ်စူၢ်တၢ်နာ် တၢ်ဘါထုကဖၣ် တၢ်ဒုၣ်တၢ်အီၣ်ခွါယၢ် တၢ်ဆၣ်ခဲလၢာ် ပဘၣ်ဝံၤဃံးအမ့ၢ်လီၤ. တနံၤညါအံၤလၢပတၢ်အိၣ်မူပူၤစ့ၢ်ကီး တၢ်လီၢ်တကိၢ်သ့ၣ်တဖၣ်အိၣ်ဝဲဒၣ်အါမးလၢကစၢ်ယွၤသ့ၣ်ညါဝဲဒၣ်န့ၣ် တနံၤညါအံၤ အရ့ဒိၣ်ဝဲဒၣ်လၢ ပတကိၢ်လံန့ၣ် ယွၤကသ့ၣ်ညါစ့ၢ်ကီး လၢပကဟဲစိာ်ဆူအအိၣ်န့ၣ်လီၤ. တၢ်ဂ့ၢ်သၢခါတခါဒုးမ့ၢ်ဒၣ် goal တၢ်မၢလီၤ. ခံကိၢ်လီၤန့ၣ် ကစၢ်ယွၤတမၤတၢ်ဒံးဘၣ်. လဲၤဟံးနဒီပုၢ်ဝဲၢ်လၢအကပိာ်ကပၤသ့ၣ်တဖၣ်ခဲလၢာ်အတကိၢ်လီၤနီၤ. ဆိတၢ်တခါအံၤ ဆိကမိၣ်မ့ၢ်တၢ်မနုၤလဲၣ်, မ့ၢ်ဟံးဒီးအဟံးလၢအပှဲၤမး, မ့ၢ်မတၤပှၤထၢ plastic ကီးသ့ၣ်တဖၣ်, တဘၣ်ဒီးပှၤထၢ plastic ကီးဘၣ် ယဆိကမိၣ်, လၢနဟံၣ်တိပလီအသကိးဖိအိၣ်ဝဲ ဟဲနသးမၤတၢ်မနုၤလဲၣ်, အိၣ်ဝံတဂၤမ့ၢ်ယဟးဆိပှၤစ့ဝံၤစါ, ဟဲပှၤတဂၤအံၤကမၤတၢ်မနုၤလဲၣ်. အခီပညီန့ၣ် တၢ်လၢကစၢ်ယွၤမ့ၢ်သးကမၤတၢ်န့ၣ် ဒုးကမၢကမၣ်ပှၤခဲလၢာ်တၢ် အဝဲမံၤကိၢ်ဂၤ ယၡါယၤအဆၢဒိၣ် 9 ဆၢဖိ 6 န့ၣ် တၢ်မနုၤလဲၣ် အါအီပှဲၤလံ, မ့ၢ်ဒၣ် wonderful ကစၢ်ယွၤန့ၣ်မ့ၢ်ဒၣ်တၢ်လီၤလး. အဃိသတးန့ၣ်က့ ပဘါယွၤယတၢ်ထုကဖၣ်ကဲ ကစၢ်ယွၤကမၤတၢ်လၢအကမၢကမၣ်တဂ့ၤ, နဘါထုကဖၣ်အဃိပှၤဘျါန့ၣ် ကမၢကမၣ်, နဘါထုကဖၣ်အဃိပှၤတဘျါမးန့ၣ် တၢ်ကမၢကမၣ်ဟီ, တၢ်မၤအိၣ်လၢလံာ်စီဆှံပူၤန့ၣ် အိၣ်လၢလံာ်စီဆှံပူၤ ကစၢ်ယွၤဘါထုကဖၣ် ဒီးပဘါထုကဖၣ်ဒီးပှၤဘျါတခီန့ၣ်လီၤ. အဃိပကထံၣ်ဘၣ်ဒၣ်တုၤအဝဲဒုး တၢ်မနုၤမးမ့ၢ်တအိၣ်ဘၣ်ဆၣ် တၢ်နာ်ဒုးအိၣ်ကွၢ်, လၢတၢ်နာ်အိၣ်န့ၣ် ပထံၣ်ဘၣ်လဲၤဝဲဒၣ်လၢဝံအိၣ်လၢတၢ်မနုၤမးတအိၣ်ဆၢကတီၢ်, ဝံတတဲပကထံၣ်ဘၣ်ဒၣ် အဝဲဒၣ်မၢဝဲဒၣ်အဖိခံဂၤန့ၣ် လဲၤဃ့ဝဲဒၣ် ဟဲ သုဟံးတၢ်အတကိးဖိတဝဲ တၢ်ဃ့ဝဲဒၣ်တၢ်အိၣ်ဘၣ်နီၤ, တၢ်တကိးကစၢ်ယွၤမၤတၢ်လၢတၢ်တကိးသ့ၣ်တဖၣ် လဲၤဃ့ဟဲက့ၤပာ်ဖှိၣ် ကဲဝံလံဧါ, လၢခံတၢ်ပိာ်ထွဲထီၣ်ခံ တၢ်မနုၤလဲၣ်န့ၣ် shut the door ကးတံာ်ဃာ်တြဲၤ အဲၣ်ဒိးတဲဝဲဒၣ်တၢ်မနုၤလဲၣ်, အခီပညီ တဘၣ်ဒိကနၣ်လၢတၢ်သီၣ်လၢအဂၤ ဟဲ ခွါမုၣ်ဧၢ, နဟဲဟံးသပၢၤနါမၤခီမလဲၣ်, အါတက့ၢ်ပဝဲပပြဿနာအိၣ်လၢအန့ၣ်တခါဒံး, အဃိသတးန့ၣ် ယသ့ၣ်နီၣ်ထီၣ်က့ၤ ယသ့ၣ်နီၣ်ထီၣ်က့ၤ လၢပအိၣ်ဝဲဒၣ်လၢလၢၢ်ဒိၣ်မဲာ်ညါန့ၣ် ပဲဘါသဲးအိၣ်လီၤတဒဲလီၤ. အဃိတဘျီယသ့ၣ်နီၣ်ထီၣ်ယမံၤပှၢ် ယမံၤပှၢ်ပိာ်မၠးအဝဲဒၣ် အဝဲဒၣ်ပဲဘါန့ၣ် အဝဲဒၣ် ယိၤသးတလၢအံၤ ဘၣ်ထဲတၢ်ဘျၣ်ကဲဟံးအတၢ် အဝဲဒၣ်န့ၣ် ပယီၤမုၢ်လၢဟးဆါတၢ်န့ၣ် အဝဲဒၣ်ကွၢ်ဃာ်ဒံး ပဲဘါနပှဲၤ ကောက်ညှင်းထုပ်တထုပ် လဲၤဘျါလီၤဝဲဒၣ်လၢတဂၤပီၣ် ယဆိကမိၣ် ပဲဘါသဲးတထံၣ်ဖဲန့ၣ် ပှၤအဂၤမ့ၢ်တၢ်တိာ်ပာ်ဃုာ်ဖဲန့ၣ်န့ၣ် နာ်က့အဝဲဒ်ယိၤသးအသိးဒီး ခံထံၣ်ဒံးပတထံၣ်ဘၣ်လၢတိာ်ပာ်နီတဘျီဒံးဘၣ် ယတဲဝံၤလီၢ်ခံမးမ့ၢ်ပာ်ဒ်ယတဲတဘၣ်ဘၣ်. အဃိသတးန့ၣ် တနံၤညါအံၤပဝဲသ့ၣ်တဖၣ် ဘျီပအာရုံများမး နဃ့အီၤနဃ့တၢ်လၢကစၢ်ယွၤ နတဂၤအီၣ်ဒီးပိာ်ဆိန့ၣ် နတဂၤအီၣ်ဒီး အဃိသတးန့ၣ် ကးတံာ်တြဲၤ ဖဲန့ၣ်ပကထံၣ်တၢ်မနုၤမၤသးလဲၣ် နဘၣ်ကးတံာ်တြဲၤ အဝဲဒၣ်ဘါထုကဖၣ်တၢ် ပှၤပဲဘါသဲးအိၣ်လီၤတဒဲးလီၤန့ၣ် ဒီးပစံးတဂၤပဒိၣ်ထီၣ်ဒီးလၢပအီၣ်ပဲဘါဖိဂၤကၠီၤဂၤကၠီၤ ပဒိၣ်ထီၣ်လီၤဒ်လီၤမး ဆိုတော့ အဝဲဘါထုကဖၣ် ဘါထုကဖၣ်အယံၤန့ၣ် ပယီၤမုၢ်အီၤန့ၣ် ဟဲကိးဒၣ်ပဲဘါ ဝဲပအိၣ်လၢလၢၢ်ဒိၣ်ပှၤကိးဒၣ်ပဲဘါလီၤ ဒ်ဖဲကပဲဘါ အဝဲဒၣ်ဘါထုကဖၣ်မးတဝံၤဒ်န့ၣ် သ့ၣ်ညါဝဲပဲဘါအိၣ်လီၤတဒဲးလီၤ. ဘါထုကဖၣ် ဘါထုကဖၣ်လၢတဲလဲၣ် ပဲဘါသဲး ယခဏနေဦး ဆုတောင်းလို့မပြီးသေးဘူး ပဲဘါသဲးနၢ်ပၢၢ်အီၤ ပဲဘါသဲးဂဲၤဆၢထၢၣ်လၢအလီၢ် အဝဲဘါယွၤတဝံၤတဆံန့ၣ် ပဲဘါသဲးဂဲၤဆၢထၢၣ်လၢအလီၢ်ဘျီဘါယွၤဝံၤလီၤ. ယဆိကမိၣ်တၢ်ထုကဖၣ်ဒ်န့ၣ် ကစၢ်ယွၤကတူၢ်လိာ်ကစီဒီဧါ. ပဘါထုကဖၣ်ပထီၣ်လံာ်စီဆှံကၠိ final န့ၣ် ပှၤတမ့ၢ်ပဘါထုကဖၣ်တၢ်ထုကဖၣ်တဲာ်နၤ 12 နၣ်ရံၣ်ဘျဲၣ် ဝဲပတသ့ၣ်နာ်လီၤလၢပသးလၢၤ ယသကိးမုၣ်တဂၤဘါထုကဖၣ် ကစၢ်ယွၤဧၢ 12 နၣ်ရံၣ်ဘျဲၣ် ဝဲဘၣ်ဘၣ် တၢ်နဘါထုကဖၣ်သကိးန့ၣ် တဘျီဘျီတၢ်ဘိၣ်မံသး 12 နၣ်ရံၣ်ဘျဲၣ်ဘျီ အဝဲဘါထုကဖၣ် ကစၢ်ယွၤဧၢ ဆိၣ်ဂ့ၤဘၣ် ညၣ်အုၣ်ထံမဲာ်သးအဆိ တၢ်တခါအံၤဂၤတမ့ၢ်လၢ် ဆိုတော့ ပကွၢ်ဒီးအကစၢ်ဘါယွၤတခီခီဒ်တခီခီ ဘါတခီဒ်တခီ တၢ်နကဒုးဆိၣ်ဂ့ၤလၢညၣ်ထံမဲာ်သးအဆိကမိၣ်ဒ်တမ့ၢ်လၢၤကီး တၢ်ဘါထုကဖၣ်လၢကစၢ်ယွၤအအိၣ်ဒီး တဘျီဘျီပဝဲသ့ၣ်တဖၣ်န့ၣ် ကျိာ်တြဲၤကးတံာ်ဃာ်အသးတဆါ, don't listen to opinion of other, တခြား ဘာအကြံဉာဏ်ပေးတာပဲဖြစ်ဖြစ် ဘာအကြံပြုတာပဲဖြစ်ဖြစ် တၢ်မနုၤမးန့ၣ် တလိၣ်လၢၤဘၣ်. တနံၤအံၤနအိၣ်ဒီးကစၢ်ယွၤန့ၣ် လုံလောက်လံ, ဒီးနတၢ်လိၣ်အိၣ်စ့ၢ်ကီးဖဲန့ၣ်လံတမ့ၢ်ဧါ. ဆိုတော့ အဝဲသ့ၣ်ဘါထုကဖၣ်ဘျီ ယွၤမၤပှဲၤန့ၢ်တၢ်ခဲလၢာ်န့ၣ်လီၤ. လၢခံကတၢၢ်တခါ အရ့ဒိၣ်ကတၢၢ်မ့ၢ်ဒၣ် faith achievement မ့ၢ်ဝဲဒၣ်တၢ်စူၢ်တၢ်နာ်လၢနကမူထွဲန့ၣ်လီၤ. အဃိသတးန့ၣ် ပကထံၣ်ဘၣ်ဝဲဒၣ် ဝံတဲဒၣ် လဲၤဒီးဆါကွံာ် ဒီးလီၤက့ၤနဒ့ၣ်ကမၣ်ဒီးမူဒံးဆူညါ. တနံၤအံၤကစၢ်ယွၤဘၣ်သးလၢပဝဲသ့ၣ်တဖၣ် ပကမူဒံးဆူညါန့ၣ်လီၤ. အဃိသတးန့ၣ် တနံၤညါအံၤ ပထံၣ်ဘၣ်ဒၣ် အလါလၢတၢ်ကီတၢ်ခဲအဆၢကတီၢ်, အလါလၢတၢ်ကိၢ်တၢ်ဂီၤဆၢကတီၢ်အံၤဒၣ်လဲာ် ကစၢ်ယွၤအဝဲဒၣ်အစုတဖု လၢကမၤစၢၤပဝဲသ့ၣ်တဖၣ်ဘၣ်န့ၣ်လီၤ. ဘၣ်ဆၣ်လံာ်စီဆှံတကတၢၢ်လၢအလါဘၣ်နီၤ. ပမ့ၢ်ကွၢ်ဝဲဒၣ် အလါဝံၤန့ၣ် တၢ်စံးဆၢကဟဲဝဲဒၣ်လီၤ. အဃိပမ့ၢ်ကွၢ်ဒၣ်ဖဲလံာ်ခံစီၤပၤအဆၢဒိၣ် 6 ဖဲန့ၣ်ဝံၤန့ၣ် ဝံတဲအီၤ လီၤတဲာ်ဖဲလဲၣ်, လီၤတဲာ်ဖဲလဲၣ်, လီၤတဲာ်အလီၢ်ဒ်နဘၣ်သ့ၣ်ညါဒံးကီး, တဲဒၣ်ဒ်လဲၣ်. ဒီးပကထံၣ်ဘၣ် ယွၤပှၤကညီစံးဝဲဒၣ် လီၤတဲာ်ဖဲလဲၣ်, ဒီးဒုးနဲၣ်အီၤလၢအလီၢ်, ဒီးအဝဲဒၣ်ဖဲန့ၣ်သ့ၣ်တဘိ, ဒီးတ့ၢ်လီၤဖဲန့ၣ်ဒီးထးထီၣ်ဖီဝဲလီၤ. တနံၤညါအံၤ ပဝဲပဂီၢ်န့ၣ် တကတၢၢ်ဝဲဒၣ်လၢကွၢ်လီၤတဲာ်လၢထံကျါဘၣ်, ကတၢၢ်ဝဲဒၣ်လၢထးထီၣ်ဖီ. အဃိသတးန့ၣ် တဘၣ်ကွၢ်ပှၤဂၤတဂ့ၤ. မ့မ့ၢ်ထးတၢ်နီၤဖးသၢဘီတဘီန့ၣ်မ့ၢ်ဒၣ် ထးထီၣ်ဖီသ့ဝဲလၢယွၤအဃိ. တနံၤညါအံၤလၢနဃိဒ်လီၤတဲာ်အံၤမး, လၢနဃိဒ်လီၤတဲာ်လံ, ဘၣ်ဆၣ်တနံၤညါအံၤလၢယွၤအဃိန့ၣ် ထးတၢ်အဃၢ, ထးလၢထံကျါန့ၣ်ထီၣ်ဖီဘူးဧါ, တထီၣ်ဖီဘူးနီတဘျီ, ဘၣ်ဆၣ်ကစၢ်ယွၤမၤထီၣ်ဖီန့ၢ်နၤသ့ဝဲဒၣ်န့ၣ်လီၤ. အဃိသတးန့ၣ် ပမ့ၢ်ကွၢ်ဒၣ်ဖဲ ခံစီၤပၤ 6 ဆၢဖိ 7 ဖဲန့ၣ် ဖျါဝဲဒၣ်, တဲဝဲဒၣ်, ဒီးစံးဝဲဒၣ် ဟံးန့ၢ်ထီၣ်နတၢ်တက့ၢ်. ဒီးယုၢ်ဃီၤစုဒီးဟံးန့ၢ်ဝဲလီၤ. တနံၤညါအံၤတမ့ၢ်ထဲထီၣ်ဖီဘၣ်, ယမၤန့ၢ်နၤဝံၤလံနီၤ, အဃိသတးနၤဒီးယၤတဂၤတဝး တမ့ၢ်ဘၣ်နီၤ, အါတက့ၢ်ပှၤကညီမ့ၢ်မၤစၢၤပှၤဝံၤန့ၣ် တဂၤတဝး, အအံၤခါဟံးန့ၢ်နတၢ် က့ၤစိာ် က့ၤဆၢမၤ, အဃိသတးန့ၣ် တနံၤညါအံၤပဝဲသ့ၣ်တဖၣ်န့ၣ် နကအိၣ်မုာ်သးဒီးတၢ်အရှုံးခဲလၢာ်ဘၣ်ဆၣ် နမၤန့ၢ်က့ၤဝဲသ့ဝဲဒၣ် ခီဖျိလၢထးထီၣ်ဖီဝဲဒၣ်သ့ဝဲဒၣ် ခီဖျိလၢယွၤမၤတၢ်လီၤလးန့ၣ်လီၤ. တလိၣ်ပကွၢ်တၢ်အဘူးအဒိအယံၤဘၣ်န့ၣ်, ပှၤဒ်သိးယၤတဂၤ, ပှၤဒ်သိးယၤ ယလဲၤထီၣ်လံာ်စီဆှံကၠိခါန့ၣ် ယသ့ၣ်နီၣ်ဒံး, ယမိၢ်သရၣ်မုၣ်တဂၤ တဲဖဲန့ၣ်ခါပမဲာ်ဆှးဒီးဆူၣ်, က့ၤလၢမဲာ်တဆှးဒ်တမ့ၢ်မဲာ်ဆှးကီလီၤ, နာ်က့လၢဘျီမဲာ်ဆှးကၢ်လီၤတစဲး ပှၤဒ်သိးအဲၣ်လီၤလးတဂၤဒ်မ့ၢ်တဟီၣ်ဟီကီသရၣ်ဒ်လဲၣ်, နမဲာ်ဆှးဆူၣ်ဆူၣ်တ့ နမဲာ်ဂီၤဒီဘ့ၣ် ဒီးမ့ၢ်စဲဃဲ, ယဆိကမိၣ်သရၣ်မုၣ်တဲယၤဖဲန့ၣ်ခါ တၢ်မိၣ်က့ၤလိာ်သးလၢထံၣ် တၢ်မိၣ်တထီၣ်လၢသးလံာ်စီဆှံ, ဘၣ်ဆၣ်တနံၤညါအံၤ ပှၤကညီန့ၣ်တဘၣ်အိၣ်မူဒ်ပှၤဆၢတဲာ်နၤတဂ့ၤ, ပှၤကညီန့ၣ်တတ့လီၤနၤအဃိသတးဆၢတဲာ်နၤ, အဂ့ၢ်ဒ်လဲၣ် တသ့ၣ်ညါနလုၢ်နပှ့ၤဘၣ်. ဘၣ်ဆၣ်ကစၢ်ယွၤလၢအတ့လီၤနၤန့ၣ် တဆၢတဲာ်နၤနီတဘျီဘၣ်. ဒ်နနာ်တၢ်အသိး တၢ်လၢအဝဲဒၣ်မၤန့ၣ် ကမၤလၢပှဲၤဒၣ် တမ့ၢ်လၢနဃိ တမ့ၢ်လၢပှၤအဃိ လၢအဝဲဒၣ်အတၢ်တိာ်ပာ်ကလၢပှဲၤန့ၣ်လီၤ. အဃိသတးန့ၣ် ပဝဲသ့ၣ်တဖၣ်အံၤ တနံၤညါအံၤ ထးထီၣ်ဖီထီၣ်က့ၤဝဲသ့, တမ့ၢ်လၢပဃိဘၣ်, လၢပဃိဒ်အိၣ်ဒၣ်လီၤတဲာ်လီၤ. ဘၣ်ဆၣ်ခီဖျိလၢယွၤအဃိန့ၣ် တနံၤညါအံၤ နမ့ၢ်တဖျဲးဘၣ်ဆၣ် လၢယွၤအဃိန့ၣ် နမ့ၢ်တလၢပှဲၤဘၣ်ဆၣ်, လၢယွၤအဃိန့ၣ် နမ့ၢ်တဖျိလံာ်စီဆှံကၠိဘၣ်ဆၣ် တၢ်တနံၤညါအံၤ ပြဿနာအိၣ်ဝဲဒၣ်တၢ်ဂ့ၢ်, အိ ပှၤတဂၤအံၤတဖျိလံာ်စီဆှံကၠိဘၣ် ပြဿနာအိၣ်ဝဲဒီး လၢယွၤအဃိန့ၣ် နမ့မ့ၢ်ပှၤလၢတူၢ်နၢ်ကၢ်နၢၤဘၣ်ဆၣ် ထးထီၣ်ဖီဝဲဒၣ်သ့န့ၣ်လီၤ. လၢတၢ်မနုၤအဃိလဲၣ်, နကဘၣ်သ့ၣ်ညါဝဲဒၣ်လီၤတဲာ်အလီၢ်ဖဲလဲၣ်. နတၢ်ဂံၢ်စၢ်ဘါစၢ်တုၤနသ့ၣ်ညါန့ၣ် ပျၢ်က့ၤအီၤ. အဃိတနံၤညါအံၤ တၢ်လီၢ်သုတကမၣ်တဂ့ၤ. နတၢ်ဂံၢ်စၢ်ဘါစၢ်န့ၣ် ပျၢ်ကစၢ်ယွၤ. တနံၤညါအံၤ နတၢ်ဂံၢ်စၢ်ဘါစၢ်အဃိ နကကဲထီၣ်က့ၤဒၣ် ပှၤဂံၢ်ဆူၣ်ဘါဆူၣ်ဝဲ တဘၣ်ကွၢ်ပှၤဂၤတဂ့ၤ, ကွၢ်ဒၣ်ပဝဲသ့ၣ်တဖၣ်လီၤ. ပတမ့ၢ်တၢ်နီတမံၤဘၣ်. ဒီးခဲအံၤထံၣ်ပမ့ၢ်တၢ်နီတမံၤတဘူၣ်ဘၣ်. အဂ့ၢ်ဒ်လဲၣ်, ပတမ့ၢ်တၢ်နီတမံၤအဃိ ဘၣ်ဆၣ် တနံၤညါအံၤ တၢ်အရေးကြီးလၢ အနောက်ကသုည, မဲာ်ညါခွံးယၤဒီးတခွံး သ့သဘောကျ အနောက်ကသုည, အရှေ့ကသုညတော့ ဘာမှမဖြစ်နိုင်ဘူး, အနောက်ကသုညတော့ မ့ၢ်တၢ်လၢတၢ်ပှဲၤ. ကစၢ်ယွၤမ့မ့ၢ်တကလီၤ ပမ့ၢ်တၢ်ပၢနုာ် ပသုညတဖျၢၣ် အကလီၤ 10, ကစၢ်ယွၤမ့မ့ၢ်တၢ ပပၢနုာ် သုညတဖျၢၣ် ကဲထီၣ်ဝဲဒၣ် 10 န့ၣ်လီၤ. အဃိသတးသရၣ်ဒိၣ်မူလၢ အဝဲဒၣ်တဲ I am nothing but God is everything, I am nothing plus, အရေးကြီးလၢ plus, နကပာ်ဖှိၣ်နသးဒီးကစၢ်ယွၤ. I am nothing plus God is everything equal to အဖြေထွက်တဘျီဃီလီၤ I am something, ယမ့ၢ်တၢ်တမံၤမံၤ သ့ဝဲဒၣ်လၢကစၢ်ယွၤအဂီၢ်န့ၣ်လီၤ. အဃိသတးန့ၣ် ပမ့ၢ်ကွၢ်ဒၣ်လၢပှၤကညီဒုးတၢ်တသ့ဒီးပှၤအိၣ်ဘၣ်ဆၣ် လူၤကၣ် 1:37 တၢ်တသ့ဒီးယွၤ တအိၣ်ဝဲဘၣ်န့ၣ်လီၤ. အဃိသတးန့ၣ် ထးထီၣ်ဖီ ထးလၢအလီၤဘျၢဒၣ်ဒၣ်လဲာ် ထီၣ်ဖီဝဲဒၣ်သ့န့ၣ်လီၤ. အဃိသတးန့ၣ် တနံၤညါအံၤ ပဝဲသ့ၣ်တဖၣ် တၢ်အရ့ဒိၣ်ကတၢၢ်လၢ ပသ့ၣ်ညါဝဲဒၣ် အလါန့ၣ် ပကုကစွါသ့ကိးဂၤဒဲးအသိးန့ၣ် သ့ၣ်ညါစ့ၢ်ကီး ကစၢ်ယွၤလၢနကိးထီၣ်န့ၣ် အလါအလီၢ်န့ၣ်ကဲထီၣ်က့ၤ ဟါလ့လူယၤ လၢတၢ်စံးထီၣ်ပတြၢၤကစၢ်ယွၤလီၤ. လံာ်စီဆှံတဂီၤညါအံၤ လၢယပလီၤဖးဒီးကတိၤတၢ်ဒီးယၤန့ၣ်မ့ၢ်ဒၣ် လံာ်ယမိၢ် လံာ်ယိၤၡူအဆၢဒိၣ် 5 လံာ်ယိၤၡူအဆၢဒိၣ် 5 တဂီၤညါအံၤဖးအီၤ ပဝဲသ့ၣ်တဖၣ် ပတပာ်သးဘၣ်, ပလဲၤကၠီၣ်ဝံၤအီၤတဘျီဝံၤတဘျီဘၣ်ဆၣ်န့ၣ် ပကကွၢ်ဝဲဒၣ်ဖဲ ပှၤအံၣ်စရ့လးဖိသ့ၣ်တဖၣ် ကစၢ်ယွၤဒုးနုာ်လီၤလၢကီၢ်တၢ်စံးပာ်အပူၤန့ၣ် စီၤယိၤၡူတဲဒၣ် မၤစီဆှံလီၤသုသးန့ၣ်မ့ၢ်တၢ်မနုၤလဲၣ်. ပှၤဂီၢ်မုၢ်မၤတမၤဒ်ပတသ့ၣ်ညါဘၣ်. ဘၣ်ဆၣ်ပှၤဂီၢ်မုၢ်တမၤဝဲဘၣ်ဆၣ် ယွၤမၤန့ၢ်အီၤ. စီၤယိၤၡူကစၢ်ယွၤမၢလိာ်အီၤဒ်လဲၣ်. မၢပှၤအသီသ့ၣ်တဖၣ်လၢ ပှၤအလီၢ်လံၤတဖၣ်သံလၢာ်လံန့ၣ်, ပှၤအသီသ့ၣ်တဖၣ်လၢကလဲၤနုာ်လီၤလၢကီၢ်တၢ်စံးပာ်အံၤန့ၣ် မ်အကူးတရံးအသးကိးဂၤဒဲးတက့ၢ်. အါတက့ၢ်ပှၤမ့ၢ်တဲကူးတရံးဝဲပဟးထံၣ်လၢတၢ်ဂၤ လံာ်စီဆှံတဲ မ်အကူးတရံးအသးကိးဂၤဒဲးတက့ၢ်. ပှၤအံၣ်စရ့လးတကူးတရံးအသးတဆ့, စီၤယိၤၡူတထံၣ်တၢ်နီတမံၤဘၣ်. ဘၣ်ဆၣ်ပမ့ၢ်ကွၢ်ဒၣ်ဖဲ စီၤယိၤၡူဒီးအပှၤဂီၢ်မုၢ်သ့ၣ်တဖၣ် ကူးတရံးအသးဝံၤတဘျီဃီန့ၣ် ပကထံၣ်ဘၣ်ဒၣ် စီၤယိၤၡူထံၣ်ဝဲဒၣ် ကလူးတဂၤစိာ်ဝဲဒၣ်နး, တသ့ၣ်ညါတဲ နဲနမ့ၢ်မတၤလဲၣ်, ယမ့ၢ်ယွၤကလူးလၢယွၤဆှၢလီၤယၤ လၢယကဒုးတၢ်လၢသုမဲာ်ညါန့ၣ်လီၤ. တနံၤအံၤတၢ်စီဆှံမ့ၢ်မၤအသးဒီးနၤလံန့ၣ် ကစၢ်ယွၤဟံးဝဲဒၣ်မူဒါလၢ အကလူးသ့ၣ်တဖၣ်ကဒုးတၢ်လၢပဝဲသ့ၣ်တဖၣ်ပဂီၢ်လံ. အဃိသတးန့ၣ် ဟါလ့လူယၤ အလါအလီၢ်ခံန့ၣ် ဟါလ့လူယၤ ပိာ်ထီၣ်ဝဲဒၣ်အခံ လၢပထံၣ်ဘၣ်ဝဲဒၣ်လံာ်စီဆှံတဆၢအံၤန့ၣ်လီၤ. အဃိသတးန့ၣ် တၢ်အရ့ဒိၣ်ကတၢၢ်လၢတနံၤညါအံၤ ဒ်စီၤအၤဘြၤဟၣ် ပမ့ၢ်ကွၢ်ဖဲ 1 မိၤၡ့ ဆၢဒိၣ် 1 မိၤၡ့ ဆၢဖိ 20 န့ၣ်လဲၣ်, ဒီးစီၤအၤဘြၤဟၣ်စံၣ်လီၤဝဲဒၣ်လၢကဘီပူၤတဘျီဃီ, ဟီၣ်ခိၣ်လၢအယီၢ်လီၤဝဲဒၣ်သီသီအံၤန့ၣ် အဝဲဒၣ်စးထီၣ်ဝဲဒၣ်ဒီး တၢ်လုၢ်ထီၣ်တၢ်ဆူယွၤန့ၣ်လီၤ. တနံၤညါအံၤ ပမုၢ်နံၤလၢပကယီၢ်လီၤအသီသံၣ်ဘှဲအံၤ ပမ့ၢ်စးထီၣ်ဒီးယွၤ, ဒီးတၢ်ခဲလၢာ်န့ၣ် ကစၢ်ယွၤအၢၣ်လီၤတၢ်တဘျီဃီလီၤ. စီၤအၤဘြၤဟၣ်ဧၢ, နကအီၣ်ဘၣ်တၢ်, နကကူဘၣ်တၢ်, နကလဲၤဘၣ်တၢ်လၢတၢ်ဂိၢ်တၢ်ကိၢ်တၢ်စူၤဆၢကတီၢ်ဒီး တၢ်သူတၢ်သၣ်ခဲလၢာ်အံၤန့ၣ် ကမ့ၢ်ဝဲဒၣ်နတၢ်န့ၢ်သါန့ၣ်လီၤ. အဃိသတးန့ၣ် တနံၤညါအံၤ လၢပဝဲသ့ၣ်တဖၣ်ပစိၤစ့ၢ်ကီး ကစၢ်ခရံာ်တဲဝဲဒၣ် ရိမ့ၤ 9:30 န့ၣ် ယမၤန့ၢ်သုတၢ်ခဲလၢာ်ဝံၤလံန့ၣ်လီၤ. အဃိသတးတနံၤအံၤ ပဝဲလၢအမ့ၢ်ယွၤအဖိမုၣ်ဖိခွါသ့ၣ်တဖၣ် ကွၢ်ထီၣ်ဖီသ့ပူတဘျီဘျီဧါ. ဘၣ်ဆၣ်တနံၤအံၤနကုနစွါသ့ဝဲဒၣ် ကစၢ်ယွၤဟ့ၣ်ခွဲး, ဘၣ်ဆၣ်တၢ်ကုကစွါအံၤတကတၢၢ်လၢတၢ်ကု ကတၢၢ်က့ၤလၢတၢ်မနုၤလဲၣ်, ကွၢ်ထီၣ်ဖီ ဟံးန့ၢ်က့ၤနတၢ်ဒီးဆဲးမၤတၢ်. ပထံၣ်ဘၣ်ဝဲဒၣ် တဂီၤညါအံၤမ့ၢ်ဒၣ်ကစၢ်ယွၤကလုၢ်ကထါလၢဒုးသ့ၣ်နီၣ်ထီၣ်က့ၤပှၤ လၢဟ့ၣ်ဆူၣ်ထီၣ်က့ၤ ပဂံၢ်ပဘါန့ၣ်လီၤ. အလါဘၣ်မၤဒ်လဲၣ်. တနံၤအံၤကစၢ်တဲ မၤဒ်အံၤ, ယမ့ၢ်ကစၢ်တဂၤလၢ အကမၤတၢ်လီၤလး ဒီးကအုၣ်က့ၤခီၣ်က့ၤနၤန့ၣ်လီၤ. န့ၣ်တနံၤအံၤ မ့ၢ်ဒၣ်ယွၤကလုၢ်ကထါလၢပဝဲသ့ၣ်တဖၣ် လၢတၢ်တလၢပှဲၤပူၤ တၢ်လီၤလးဒီးတၢ်လၢတၢ်ပှဲၤကပိာ်ထီၣ်ဝဲဒၣ်အခံန့ၣ် ကစၢ်ယွၤအၢၣ်လီၤတၢ်ဒီးနၤဒီးယၤပဝဲသ့ၣ်ကိးဂၤဒဲးန့ၣ်လီၤ. ပစံးဘျုးကစၢ်ယွၤဒိၣ်မး လၢအကလုၢ်ကထါ လၢပကလဲၤသကိးတၢ်ဒီး တၢ်ဂံၢ်တၢ်ဘါလၢလၢပှဲၤပှဲၤ ခီဖျိလၢတနံၤအံၤကစၢ်ယွၤအကလုၢ်ကထါ ကကဲထီၣ်သးတၢ်ဂံၢ်တၢ်ဘါလၢပကအိၣ်မူဆူညါ ဒီးကမ့ၢ်ပှၤသ့ၣ်တဖၣ်လၢမၤနၢၤတၢ်ဃုာ်ဒီးယွၤကိးဂၤဒဲးန့ၣ်တက့ၢ်.